တၢ်ဃူတၢ်ဖိးအစီၤပၤလၢနဟံၣ်ပူၤ. ဝံယၡါယၤအဆၢဒိၣ် 9 အဆၢဖိ 6, အဂ့ၢ်ဒ်အံၤ, ဖိသၣ်တဂၤအိၣ်ဖျဲၣ်လၢပဂီၢ်, တၢ်ဟ့ၣ်လီၤပှၤလၢဖိခွါတဂၤလီၤ. ဒီးတၢ်စံၣ်ညီၣ်ကအိၣ်လၢအဖံဘၣ်ခိၣ်, ဒီးတၢ်ကကိးအမံၤလၢတၢ်လီၤလး, ပှၤကူၣ်လိာ်တၢ်, တၢ်ဆူၣ်အကစၢ်, အစိၤစိၤအဃၣ်ဃၣ်အပၢ်, တၢ်ဃူတၢ်ဖိးအပဒိၣ်တဂၤလီၤ. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယ့ၣ်ၡူးလၢအမ့ၢ်တၢ်ဃူတၢ်ဖိးအစီၤပၤအံၤ အိၣ်ဖျဲၣ်ထီၣ်လၢနဟံၣ်ပူၤဃီပူၤန့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်ဃူတၢ်ဖိးအစီၤပၤအံၤ အိၣ်ဖျဲၣ်ထီၣ်လၢနသးအပူၤတက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်ဃူတၢ်ဖိးအစီၤပၤအံၤ အိၣ်ဖျဲၣ်ထီၣ်လၢနတၢ်ဆိကမိၣ်အပူၤန့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်ဃူတၢ်ဖိးအစီၤပၤအံၤ ပၢတၢ်လၢနဟံၣ်ပူၤဃီပူၤန့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်ဃူတၢ်ဖိးအစီၤပၤအံၤ ပၢတၢ်လၢနတၢ်ဆိကမိၣ်အပူၤန့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်ဃူတၢ်ဖိးအစီၤပၤအံၤ ပၢတၢ်လၢနတၢ်သ့ၣ်ညါနၢ်ပၢၢ်အပူၤန့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်ဃူတၢ်ဖိးအစီၤပၤအံၤ မၤဃူမၤဖိးနဟံၣ်ဖိဃီဖိန့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်ဃူတၢ်ဖိးအစီၤပၤအံၤ မၤဃူမၤဖိးနၤဒီးကစၢ်ယွၤန့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်ဃူတၢ်ဖိးအစီၤပၤအံၤ မၤဃူမၤဖိးနသး, ဒီးနတၢ်ဆိကမိၣ်, ဒီးနသးအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်ဃူတၢ်ဖိးအစီၤပၤအံၤ မၤမုာ်နသး, ဒီးဟ့ၣ်လီၤနၤလၢတၢ်မုၢ်လၢ်န့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်စံၣ်ညီၣ်ကွီၢ်ဖးဒိၣ်အဝဲအံၤ စံၣ်ညီၣ်တီန့ၢ်တၢ်လၢနဂီၢ်န့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်စံၣ်ညီၣ်ကွီၢ်လၢအတီ, ဒီးစံၣ်ညီၣ်တၢ်တီတီလိၤလိၤတဂၤအံၤ စံၣ်ညီၣ်တီန့ၢ်တၢ်လၢနဂီၢ်, မၤတီန့ၢ်တၢ်လၢနဂီၢ်သ့ၣ်တဖၣ်န့ၣ်တက့ၢ်. မ်ဒုၣ်ဒါလၢအကူၣ်အၢကၠီၣ်သီနၤ, လၢအကွဲန့ၢ်လွဲန့ၢ်နၤ, လၢအမၤနၤတတီတတြၢ်သ့ၣ်တဖၣ်န့ၣ်, မ်ကစၢ်ယ့ၣ်ၡူးခရံာ်လၢအမ့ၢ်စံၣ်ညီၣ်ကွီၢ်လၢအတီအဝဲအံၤ စံၣ်ညီၣ်တီန့ၢ်တၢ်လၢနဂီၢ်န့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်လီၤလးအကစၢ်အံၤ မၤတၢ်လီၤလးလၢနဟံၣ်ဖိဃီဖိအကျါန့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်လီၤလးအကစၢ်ဝဲအံၤ မၤတၢ်လီၤလးလၢနတၢ်အိၣ်ဆူၣ်အိၣ်ချ့အဂီၢ်န့ၣ်တက့ၢ်. မ်အဝဲမၤမူထီၣ်က့ၤနသးန့ၣ်တက့ၢ်. မ်အဝဲမၤဂၢၢ်မၤကျၢၤနခီၣ်အတၢ်ထွဲ, ဒီးဒုးဆူၣ်ထီၣ်နစုအဂံၢ်အဘါန့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်လီၤလးအကစၢ်အဝဲအံၤ ဒုးအိၣ်ဆူၣ်အိၣ်ချ့နၤတက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်လီၤလးအကစၢ်အဝဲအံၤ ဒုးအိၣ်ဃူအိၣ်ဖိးနဟံၣ်ဖိဃီဖိန့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်တၢ်လီၤလးအကစၢ်အဝဲအံၤ မၤတၢ်လီၤလးလၢနနီၢ်ခိ ဒီးနသးအဂီၢ်န့ၣ်တက့ၢ်. ဒီးမ်တၢ်လၢနဆၢမိၣ်န့ၢ်သးလီတမံၤဘၣ်တမံၤ လၢယွၤအလၤအကပီၤအဂီၢ်, ဒီးလၢနတၢ်အိၣ်မူတၢ်ဒိၣ်ထီၣ်ထီထီၣ်အဂီၢ်န့ၣ်, မ်ယ့ၣ်ၡူးခရံာ်လၢအမ့ၢ်တၢ်လီၤလးအကစၢ်အဝဲအံၤ မၤတၢ်လီၤလးလၢနဂီၢ်န့ၣ်တက့ၢ်. မ်ယ့ၣ်ၡူးခရံာ်လၢအမ့ၢ်ပှၤဟ့ၣ်ကူၣ်တၢ်အဂ့ၤကတၢၢ်ဝဲအံၤ ဟ့ၣ်ကူၣ်နၤလၢနတၢ်အိၣ်မူအပူၤန့ၣ်တက့ၢ်. ဖဲနလဲၤခီဖျိဘၣ်တၢ်ကီတၢ်ခဲ, ဒီးနမၤတၢ်တသ့လၢၤနီတမံၤအဆၢကတီၢ်န့ၣ်, မ်ယ့ၣ်ၡူးခရံာ် ပှၤလၢအဟ့ၣ်ကူၣ်တၢ်အဂ့ၤကတၢၢ်အဝဲအံၤ ဆၢထၢၣ်လၢနကပၤ, ဒီးဟ့ၣ်ကူၣ်ဟ့ၣ်ဖးနၤဒ်သိးနကမၤတၢ်ဆူညါဒ်လဲၣ်န့ၣ်တက့ၢ်. မ်နလဲၤဃီၤဆူအအိၣ် ဃ့န့ၢ်အတၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်န့ၣ်တက့ၢ်. အဂ့ၢ်ဒ်အံၤ, ယ့ၣ်ၡူး ပှၤလၢနနာ်အီၤအဝဲအံၤ မ့ၢ်ပှၤဟ့ၣ်ကူၣ်တၢ်အဂ့ၤကတၢၢ်န့ၣ်လီၤ. အဝဲဒုးနဲၣ်နၤကျဲလၢအဘၣ်, ကျဲလၢအဆှၢနၤဆူတၢ်အဲၣ်တၢ်ကွံ, ဒီးတၢ်ဃူတၢ်ဖိးအပူၤသ့ဝဲဒၣ်န့ၣ်လီၤ. ယ့ၣ်ၡူးကစၢ် လၢအမ့ၢ်ပှၤဟ့ၣ်ကူၣ်တၢ်အဂ့ၤအကတၢၢ်အဝဲအံၤ, အဝဲသ့ၣ်ညါတၢ်လၢအကမၤအသးတမံၤဘၣ်တမံၤအဃိ, နလဲၤဆူအအိၣ် လၢတၢ်ဟ့ၣ်ကူၣ်ဟ့ၣ်ဖးအဂီၢ်န့ၣ် တကမၣ်နီတဘျီဘၣ်. လၢတၢ်န့ၣ်အဃိ ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယ့ၣ်ၡူး ပှၤလၢအဟ့ၣ်ကူၣ်တၢ်အဂ့ၤကတၢၢ်အဝဲအံၤ ဟ့ၣ်ကူၣ်ဟ့ၣ်ဖးနၤ, ထုးစုနဲၣ်ကျဲနၤ, ဒီးဟ့ၣ်ဂံၢ်ဟ့ၣ်ဘါနၤထီဘိတထံၣ်ဃီန့ၣ်တက့ၢ်. မ်ယ့ၣ်ၡူးခရံာ် လၢအမူလီၤထူလီၤယိာ်အဝဲအံၤ ကဲထီၣ်တၢ်အိၣ်ဘှံးအိၣ်သါလၢနဂီၢ်န့ၣ်တက့ၢ်. မ်ယ့ၣ်ၡူးခရံာ် လၢအမ့ၢ်တၢ်မူလီၤထူလီၤယိာ်အကစၢ်အဝဲအံၤ ဟ့ၣ်နၤတၢ်နာ် ဒီးတၢ်မုၢ်လၢ်န့ၣ်တက့ၢ်. မ်ကစၢ်ယ့ၣ်ၡူးခရံာ် လၢအမ့ၢ်တၢ်မူအထူအယိာ်အကစၢ်အဝဲအံၤ အတၢ်ဖံးတၢ်မၤ ဒီးအတၢ်ထီၣ်လၢသ့ၣ်ဖျၢၣ်ထူၣ်စုညါအလိၤ, ဟ့ၣ်နၤတၢ်မုၢ်လၢ်, ဟ့ၣ်နၤသးအတၢ်အဲၣ်တၢ်ကွံတၢ်ဃူတၢ်မုာ်တၢ်ဃူတၢ်ဖိး, ဒီးဟ့ၣ်နၤတၢ်မုၢ်လၢ်တဘိယူၢ်ဃီန့ၣ်တက့ၢ်. မ်ကစၢ်ယ့ၣ်ၡူးခရံာ် လၢအမူလီၤထူလီၤယိာ်အဝဲအံၤ, မၤစၢၤနၤ, အံးထွဲကွၢ်လီၤနၤ, ဒီးကဟုကယာ်နၤတဘိယူၢ်ဃီန့ၣ်တက့ၢ်. မ်ယ့ၣ်ၡူးခရံာ် လၢအမ့ၢ်ပဒိၣ်ဖးဒိၣ်အဝဲအံၤ, ပၢဘၣ်နတၢ်အိၣ်မူတက့ၢ်. မ်အဝဲထုးစုနဲၣ်ကျဲနတၢ်အိၣ်မူ, ဒီးကဟုကယာ်နတၢ်အိၣ်မူ, ဒီးအံးထွဲကွၢ်ထွဲနတၢ်အိၣ်မူ, ဒီးလုၢ်အီၣ်လုၢ်အီနတၢ်အိၣ်မူန့ၣ်တက့ၢ်. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်နဒိးပၢနသးလၢယ့ၣ်ၡူးခရံာ် လၢအမ့ၢ်ပဒိၣ်ဖးဒိၣ်တဂၤအံၤ အတၢ်ပၢတၢ်ဆှၢအဖီလာ်န့ၣ်တက့ၢ်. မ်နလဲၤဆူအအိၣ် ဖဲနလိၣ်ဘၣ်တၢ်မၤစၢၤ, ဒီးတၢ်ဟ့ၣ်ကူၣ်ဟ့ၣ်ဖးအဆၢကတီၢ်န့ၣ်တက့ၢ်. မ်နလဲၤဆူအအိၣ် ဖဲနလိၣ်ဘၣ်သးအတၢ်အဲၣ်တၢ်ကွံတၢ်ဃူတၢ်မုာ်အဆၢကတီၢ်န့ၣ်တက့ၢ်. မ်နလဲၤဆူအအိၣ် ဒီးပာ်ဖျါထီၣ်နတၢ်ဂ့ၢ်တၢ်ကျိၤသ့ၣ်တဖၣ်ဆူအအိၣ်န့ၣ်တက့ၢ်. အဂ့ၢ်ဒ်အံၤ, ယ့ၣ်ၡူးကစၢ်အဝဲအံၤ မ့ၢ်တၢ်ဃူတၢ်ဖိးအစီၤပၤ, မ့ၢ်ပဒိၣ်ဖးဒိၣ်, ဒီးမ့ၢ်အစိၤစိၤအဃၣ်ဃၣ်အပၢ်, ဒီးမ့ၢ်တၢ်ဆူၣ်အကစၢ်, ဒီးမ့ၢ်ပှၤဟ့ၣ်ကူၣ်တၢ်လၢအဂ့ၤကတၢၢ်, ဒီးမ့ၢ်ဝဲဒၣ်ခိၣ်နၢ် ပှၤပၢဆှၢတၢ်အဂ့ၤကတၢၢ်တဂၤလၢနတၢ်အိၣ်မူအပူၤန့ၣ်လီၤ. လၢတၢ်န့ၣ်အဃိ, ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယ့ၣ်ၡူးလၢအမ့ၢ်တၢ်ခဲလၢာ်လၢနဂီၢ်အံၤ, နကကွၢ်ထီၣ်တၢ်ဆူအအိၣ်, ဒီးမ်ယ့ၣ်ၡူးခရံာ်လၢအသ့တၢ်လၢာ်အဝဲအံၤ အံးထွဲကွၢ်လီၤနၤ, ဒီးကဟုကယာ်နၤ, ဒီးမ်ယ့ၣ်ၡူးခရံာ်လၢအမ့ၢ်တၢ်ဃူတၢ်ဖိးအစီၤပၤအဝဲအံၤ အိၣ်ဖျဲၣ်ထီၣ်လၢနတၢ်ဆိကမိၣ်အပူၤ, အိၣ်ဖျဲၣ်ထီၣ်လၢနသးအပူၤ, အိၣ်ဖျဲၣ်ထီၣ်လၢနဟံၣ်ဖိဃီဖိအကျါ, ဒီးအိၣ်ဖျဲၣ်ထီၣ်လၢနတၢ်စူၢ်တၢ်နာ်အပူၤန့ၣ်တက့ၢ်. လၢယ့ၣ်ၡူးခရံာ်အမံၤ ယဃ့ဒီးယဘါထုကဖၣ်လၢနဂီၢ်န့ၣ်လီၤ. အၤမ့ၣ်. ဖံလံးပံးအဆၢဒိၣ် 4 အဆၢဖိ 7, ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၢ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသးဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်နသးဒီးနတၢ်ဆိကမိၣ်န့ၣ် ဘၣ်တၢ်ပၢအီၤ, ဒီးမၤပှဲၤအီၤလၢယွၤအတၢ်ဃူတၢ်ဖိးသ့ၣ်တဖၣ်န့ၣ်တက့ၢ်. မ်ဟံၣ်လၢနအိၣ်အီၤ လၢအပှဲၤဒီးယွၤအလၤကပီၤအဝဲအံၤ ကဲထီၣ်တၢ်အိၣ်ဘှံးအိၣ်သါလၢ နသးတၢ်ဆိကမိၣ်အဂီၢ်တက့ၢ်. မ်နနီၢ်ခိထံၣ်န့ၢ်တၢ်ဃူတၢ်မုာ် ဖဲနက့ၤနုာ်ဆူနဟံၣ်ပူၤအဆၢကတီၢ်တက့ၢ်. မ်နနီၢ်သးအတၢ်ဆိကမိၣ် ထံၣ်န့ၢ်ယွၤအတၢ်ဃူတၢ်မုာ်ဖဲနက့ၤနုာ်ဒီးအိၣ်ဆိးလၢနဟံၣ်အပူၤအဆၢကတီၢ်တက့ၢ်. မ်ယွၤအတၢ်ဃူတၢ်မုာ်တၢ်ဃူတၢ်ဖိး ပၢနသးဒီးနတၢ်ဆိကမိၣ် ဖဲနက့ၤနုာ်လီၤဆူနလီၢ်မံအပူၤအဆၢကတီၢ်တက့ၢ်. ဖဲနက့ၤနုာ်လီၤဆူနလီၢ်မံအပူၤ, ဒီးအိၣ်ကတဲာ်ကတီၤနသးလၢနကမံဒီးအိၣ်ဘှံးအိၣ်သါန့ၣ်, မ်ယွၤအတၢ်အဲၣ် ဒီးယွၤအတၢ်ဃူတၢ်ဖိးလုၢ်ဘၢနနီၢ်ခိဒီတဂၤညါ, ဃုာ်ဒီးနတၢ်ဆိကမိၣ်အကျိၤအကျဲခဲလၢာ်န့ၣ်တက့ၢ်. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယ့ၣ်ၡူးအတၢ်ထီၣ်လၢသ့ၣ်ဖျၢၣ်ထူၣ်စုညါအလိၤအံၤ ဟ့ၣ်နၤသးအတၢ်ဃူတၢ်ဖိး, ဒီးတၢ်သူၣ်မံသးမုာ်န့ၣ်တက့ၢ်. မ်ယ့ၣ်ၡူးအတၢ်အဲၣ်နၤတုၤအဒိးသံတ့ၢ်အသးလၢနဂီၢ်အံၤ, ဟ့ၣ်နၤတၢ်သူၣ်ခုသးခု, တၢ်သူၣ်ဂၢၢ်သးကျၢၤ, ဒီးဟ့ၣ်နၤတၢ်နံၤကမှံဖဲနဆိကမိၣ်ထီၣ်အီၤလၢနလီၢ်မံအပူၤအဆၢကတီၢ်တက့ၢ်. မ်ယွၤအတၢ်ဃူတၢ်ဖိး လၢအဒိၣ်န့ၢ်ယိာ်န့ၢ် ကယဲၢ်ပသ့ၣ်ညါနၢ်ပၢၢ်တၢ်အံၤ ကပၢနသူၣ်နသး ဒီးနတၢ်ဆိကမိၣ်တဘိယူၢ်ဃီတက့ၢ်. မ်ယွၤအတၢ်ဃူတၢ်ဖိးလၢအဟးဂီၤတသ့, ဒီးတၢ်ထုးထီၣ်ကွံာ်အီၤလၢနပူၤတန့ၢ်နီတမံၤဘၣ်အံၤ ကပၢနနီၢ်ခိ, နတၢ်တူၢ်ဘၣ်, ဒီးနတၢ်ဆိကမိၣ်အကျိၤအကျဲခဲလၢာ်တက့ၢ်. မ်ယွၤအတၢ်ဃူတၢ်မုာ်တၢ်ဃူတၢ်ဖိးအံၤ ဆှံနုာ်လီၤဆူနပူၤ, ဆှံနုာ်လီၤဆူနသွံၣ်အကျါ, ဆှံနုာ်လီၤဆူနညၣ်အကျါ, ဆှံနုာ်လီၤဆူနဃံအကျါ, ဒီးဆူနနီၢ်ခိဒီတဂၤညါအပူၤ, ဒီးမ်ယွၤအတၢ်ဃူတၢ်မုာ်တၢ်ဃူတၢ်ဖိးအဝဲအံၤ ဒိၣ်ထီၣ်ထီထီၣ်, ဖီထီၣ်ဖးထီၣ်, ဒီးမၤပှဲၤနနီၢ်ခိဒီတဂၤညါ, ဒီးမ်ယွၤအတၢ်ဃူတၢ်ဖိးအဝဲအံၤ ပၢနၤတဘိယူၢ်ဃီတက့ၢ်. စံးထီၣ်ပတြၢၤအယုၢ် 34 အဆၢဖိ 7, ယွၤအကလူးသူၣ်ဒဲဝးတရံးပှၤလၢအပျံၤအီၤ, ဒီးမၤပူၤမၤဖျဲးအီၤလီၤ. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယွၤအကလုၢ်ကထါအဝဲအံၤ ကဲထီၣ်တၢ်မ့ၢ်တၢ်တီလၢနဂီၢ်တက့ၢ်. မ်ယွၤအတၢ်စိတၢ်ကမီၤမၤပှဲၤနဟံၣ်တက့ၢ်. မ်ယွၤအကလူးဒီးတၢ်သုးမုၢ်ဂီၢ်မုၢ်သူၣ်ဒဲဝးတရံး နတၢ်အိၣ်တၢ်ဆိးအလီၢ်တက့ၢ်. မ်ယွၤကွၢ်ထွဲဟံၣ်ဃီ ဒီးတၢ်လီၢ်လၢနအိၣ်နဆိးလၢအပူၤတက့ၢ်. မ်နဟံၣ်အပဲတြီကိးဘ့ၣ်ဒဲး, ဒီးမ်နဟံၣ်အတြဲၤကိးဘ့ၣ်ဒဲး, ဘၣ်တၢ်မၤပနီၣ်အီၤလၢ သိဖိယ့ၣ်ၡူးခရံာ်အသွံၣ်လၢ အအိၣ်ဒီးတၢ်စိတၢ်ကမီၤအလၢအပှဲၤန့ၣ်တက့ၢ်. မ်ကျဲကိးဘိဒဲး လၢအဟဲနုာ်လီၤဆူနဟံၣ်, နတၢ်အိၣ်တၢ်ဆိးအလီၢ်, ဘၣ်တၢ်ကဟုကယာ်, ဒီးဒီသဒၢအီၤလၢယွၤအသုးမုၢ်ဂီၢ်မုၢ်အကလူးတဖၣ်န့ၣ်တက့ၢ်. မ်ယွၤကရၢဃာ်နဟံၣ်, ဒီးနတၢ်အိၣ်တၢ်ဆိးအလီၢ်လၢအတၢ်စိတၢ်ကမီၤတက့ၢ်. မ်ဒုၣ်ဒါသုတထံၣ်န့ၢ်ကျဲလၢ အကလဲၤနုာ်ဆူနဟံၣ်ပူၤဃီပူၤနီတဘိ လၢယ့ၣ်ၡူးခရံာ်အမံၤန့ၣ်တက့ၢ်. မ်ယွၤအကလူးသူၣ်ဒဲဝးတရံးနနီၢ်ခိ, နနီၢ်သး, နတၢ်ဆိကမိၣ်, ဒီးဒီသဒၢအီၤဂ့ၤဂ့ၤန့ၣ်တက့ၢ်. မ်နၤဒီးနပှၤဟံၣ်ဖိဃီဖိ, ပှၤလၢအအိၣ်လၢနဟံၣ်ပူၤတဖၣ်, ဘၣ်တၢ်ဒီသဒၢအီၤလၢယ့ၣ်ၡူးခရံာ်အသွံၣ်စီဆှံ, လၢယ့ၣ်ၡူးခရံာ်အမံၤစီဆှံန့ၣ်တက့ၢ်. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, လၢယွၤကမၤပူၤဖျဲးနၤလၢနဒုၣ်နဒါခဲလၢာ်န့ၣ်တက့ၢ်. မ်နကပူၤဖျဲးဒီးဒုၣ်ဒါအတၢ်ကူၣ်အၢကၠီၣ်သီ လၢနဖီခိၣ်ကိးမံၤဒဲးန့ၣ်တက့ၢ်. မ်စုကဝဲၤလၢအတ့လီၤအသးထီဒါနၤ, ထီဒါနဟံၣ်ဖိဃီဖိ, ထီဒါပှၤလၢနအဲၣ်, ထီဒါနတၢ်စူၢ်တၢ်နာ်ယွၤ, ထီဒါနတၢ်သးတီဒီးကစၢ်ယွၤ, ဘီၣ်ထီၣ်ညီထီၣ်နီတမံၤတဂ့ၤန့ၣ်တက့ၢ်. မ်ပှၤလၢအဃုနသးသမူဒ်သိးကမၤဟးဂီၤဝဲ, ဒီးပှၤလၢအဆၢအၢဆၢသီနၤတဖၣ်, ဘၣ်တၢ်မၤမဲာ်ဆှးအီၤ, ဒီးဘၣ်တၢ်မၤသဘံၣ်သဘုၣ်အသး, ဒီးဂုၤက့ၤအခံတက့ၢ်. မ်နဟံၣ်, ဒီးနတၢ်အိၣ်တၢ်ဆိးအလီၢ်, ပူၤဖျဲးဒီးဒုၣ်ဒါအစုၣ်အပျၢ်တဖၣ်န့ၣ်တက့ၢ်. မ်ယွၤအကလူးသူၣ်ဒဲဝးတရံးနၤ, လၢမုၢ်ဆါဆဲးလၢမုၢ်နၤန့ၣ်တက့ၢ်. မ်နဟံၣ်ပူၤဖျဲးဒီးတၢ်စုဆူၣ်ခီၣ်တကးတက့ၢ်. မ်နဟံၣ်ပူၤဖျဲးဒီးတၢ်လီတၢ်ဝ့ၤတက့ၢ်. မ်နဟံၣ်ပူၤဖျဲးဒီးတၢ်အ့ၣ်လိာ်ဆိးက့လိာ်တက့ၢ်. မ်နဟံၣ်ပူၤဖျဲးဒီးတၢ်ဆိၣ်အၢတဖၣ်န့ၣ်တက့ၢ်. ကတိၤဒိအဆၢဒိၣ် 4 အဆၢဖိ 18, မ့မ့ၢ်ပှၤတီပှၤလိၤအကျဲန့ၣ် မၤသးဒ်မုၢ်ဆ့ၣ်ထီၣ်အတၢ်ကပီၤ, ဒ်ယံာ်ဒ်ကပီၤထီၣ်, ဒ်ယံာ်ဒ်ကပီၤထီၣ် တုၤလၢမုၢ်ထူၣ်အသိးန့ၣ်လီၤ. ခီဖျိနနာ်ယ့ၣ်ၡူးဒ်အမ့ၢ်နတၢ်အုၣ်က့ၤခီၣ်က့ၤအကစၢ်, သံတ့ၢ်လၢနတၢ်ဒဲးဘးအဂီၢ်, ဒီးမူထီၣ်က့ၤလၢတၢ်ပာ်တီပာ်လိၤနၤအဂီၢ်, ဒီးနကဲထီၣ်ယွၤအဖိ, ပှၤတီပှၤလိၤအဃိ, ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယွၤမၤဘီၣ်ထီၣ်ညီထီၣ်နၤတနံၤဘၣ်တနံၤတက့ၢ်. မ်နဘီၣ်ထီၣ်ညီထီၣ်လၢနီၢ်ခိဒီးလၢသူၣ်လၢသးတက့ၢ်. မ်နဘီၣ်ထီၣ်ညီထီၣ်လၢနီၢ်ခိတၢ်အိၣ်ဆူၣ်အိၣ်ချ့တက့ၢ်. မ်နနီၢ်ခိတၢ်အိၣ်ဆူၣ်အိၣ်ချ့ဂ့ၤထီၣ်တနံၤဘၣ်တနံၤတက့ၢ်. မ်နဘီၣ်ထီၣ်ညီထီၣ်လၢသူၣ်လၢသးတက့ၢ်. မ်နတၢ်အဲၣ်ယွၤကွံယွၤဒီးနတၢ်နာ်န့ၢ်ယွၤ အါထီၣ်ဂီၢ်ထီၣ် ဘီၣ်ထီၣ်ညီထီၣ်တနံၤဘၣ်တနံၤတက့ၢ်. မ်တၢ်အုၣ်က့ၤခီၣ်က့ၤလၢ ကစၢ်ယ့ၣ်ၡူးခရံာ်ကတဲာ်ကတီၤန့ၢ်နၤန့ၣ် ဟ့ၣ်နၤတၢ်သူၣ်မံသးမုာ် ဒီးတၢ်သူၣ်ဂၢၢ်သးကျၢၤတက့ၢ်. မ်နစုထံၣ်န့ၢ်တၢ်ဖံးတၢ်မၤတမံၤလၢ်လၢ်လၢယွၤဆိၣ်ဂ့ၤနၤန့ၣ် ဘီၣ်ထီၣ်ညီထီၣ်တနံၤဘၣ်တနံၤန့ၣ်တက့ၢ်. မ်နကအီၣ်ဘၣ်တၢ်လၢနစုမၤအီၤဒီး ဘီၣ်ထီၣ်ညီထီၣ်တက့ၢ်. မ်နဘီၣ်ထီၣ်ညီထီၣ်လၢတၢ်သူၣ်ခုသးခု ဒီးတၢ်သူၣ်မံသးမုာ်န့ၣ်တက့ၢ်. မ်နနီၢ်ခိဒီတဂၤညါဘီၣ်ထီၣ်ညီထီၣ် ဒီးအိၣ်ဆူၣ်အိၣ်ချ့ဂ့ၤထီၣ်ကိးနံၤဒဲးန့ၣ်တက့ၢ်. မ်နဃံနကွဲဒီးက့ၢ်ဂီၤဒွဲလၢအအိၣ်လၢနပူၤခဲလၢာ် အိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ ဒီးမၤတၢ်ဘၣ်လီၢ်ဘၣ်စးဂ့ၤထီၣ်ကိးနံၤဒဲးန့ၣ်တက့ၢ်. မ်နတၢ်လဲၤကျဲလၢနီၢ်ခိ ဒီးလၢသူၣ်လၢသးဒ်ယံာ်ဒ်ကပီၤထီၣ်ကိးနံၤဒဲးန့ၣ်တက့ၢ်. လၢယ့ၣ်ၡူးခရံာ်အမံၤစီဆှံ, မ်တၢ်ခံးတၢ်နၤသုတမၤတံာ်တာ်နတၢ်လဲၤကျဲနီတမံၤတဂ့ၤန့ၣ်တက့ၢ်. မ်နတၢ်လဲၤကျဲသကိးဒီးကစၢ်ယွၤလၢသူၣ်လၢသးကိးနံၤဒဲး အါထီၣ်ဂီၢ်ထီၣ်, ဘီၣ်ထီၣ်ညီထီၣ်, ဂုၤထီၣ်ပသီထီၣ်န့ၣ်တက့ၢ်. မ်နဘီၣ်ထီၣ်ညီထီၣ် အါထီၣ်ဂီၢ်ထီၣ် လၢသူၣ်လၢသး, ဒီးလၢတၢ်သ့ၣ်ညါယွၤအတၢ်အဲၣ် လၢအအိၣ်လၢယ့ၣ်ၡူးခရံာ်အပူၤအဒိၣ်အယိာ်န့ၣ်တက့ၢ်. မ်ခရံာ်အတၢ်အဲၣ်တၢ်ကွံ လၢနဟံၣ်ပူၤဃီပူၤ ဘီၣ်ထီၣ်ညီထီၣ် အါထီၣ်ဂီၢ်ထီၣ်ကိးနံၤဒဲးန့ၣ်တက့ၢ်. မ်ခရံာ်အတၢ်ဃူတၢ်ဖိး အါထီၣ်ဂီၢ်ထီၣ် ဘီထီၣ်ညီထီၣ် လၢနဟံၣ်ပူၤဃီပူၤကိးနံၤဒဲးန့ၣ်တက့ၢ်. မ်နတၢ်အိၣ်မူအကျဲ လၢနီၢ်ခိဒီးလၢသူၣ်လၢသး ဘီထီၣ်ညီထီၣ် လၢထီၣ်ပှဲၤထီၣ် ဒ်မုၢ်ထူၣ်အသိးန့ၣ်တက့ၢ်. မ်ခရံာ်အတၢ်အဲၣ်တၢ်ကွံ ဒီးတၢ်ဃူတၢ်မုာ် အါထီၣ်ဂီၢ်ထီၣ် လၢနဟံၣ်ပူၤဃီပူၤတနံၤဘၣ်တနံၤ တုၤအပှဲၤလုာ်ကွံာ်တစုန့ၣ်တက့ၢ်. ယဲၢ်မိၤၡ့အဆၢဒိၣ် 28 အဆၢဖိ 6, တုၤနဟဲနုာ်ဒီး နကဘၣ်ဆိၣ်ဂ့ၤ, ဒီးတုၤနဟးထီၣ်ဒီး နကဘၣ်တၢ်ဆိၣ်ဂ့ၤလီၤ. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်နဘၣ်ဆိၣ်ဂ့ၤဖဲနအိၣ်လၢနဟံၣ်ပူၤအဆၢကတီၢ်, ဒီးမ်နဘၣ်ဆိၣ်ဂ့ၤဖဲနဟးထီၣ်လၢနဟံၣ်အချၢအဆၢအကတီၢ်တက့ၢ်. မ်ပှၤလၢအအိၣ်လၢနဟံၣ်ပူၤဃီပူၤကိးဂၤဒဲး ဘၣ်ဆိၣ်ဂ့ၤဆိၣ်ဝါလၢနီၢ်ခိဒီးလၢသူၣ်လၢသးန့ၣ်တက့ၢ်. မ်ပှၤလၢအဟဲနုာ်ဒီးဟးထီၣ်လၢနဟံၣ်ပူၤဃီပူၤကိးဒံကိးနီၢ်ဂၤဒဲး ဘၣ်ဆိၣ်ဂ့ၤဆိၣ်ဝါလၢနီၢ်ခိဒီးနီၢ်သးတက့ၢ်. မ်နီၢ်ခိတၢ်ဆိၣ်ဂ့ၤဆိၣ်ဝါ ဒီးနီၢ်သးတၢ်ဆိၣ်ဂ့ၤဆိၣ်ဝါအိၣ်လၢနဟံၣ်ပူၤဃီပူၤန့ၣ်တက့ၢ်. မ်ယွၤအတၢ်ဆိၣ်ဂ့ၤဆိၣ်ဝါ, တၢ်ဃူတၢ်မုာ်, တၢ်ဃူတၢ်ဖိး, တၢ်အဲၣ်တၢ်ကွံ, တၢ်စိတၢ်ကမီၤ, တၢ်သူၣ်ကညီၤသးကညီၤ, ဒီးယွၤအဘျုးအဖှိၣ်လၢနဟံၣ်ပူၤဃီပူၤအါအါဂီၢ်ဂီၢ်န့ၣ်တက့ၢ်. မ်ယွၤဒီးအကလူးတၢ်သုးမုၢ်ဂီၢ်မုၢ် အိၣ်လၢနဟံၣ်ပူၤဃီပူၤန့ၣ်တက့ၢ်. မ်နထံၣ်န့ၢ်တၢ်ဃူတၢ်မုာ် လၢတၢ်တဲဖျါထီၣ်လၢအဂ့ၤတလၢာ်တဖၣ်လၢနဟံၣ်ပူၤဃီပူၤန့ၣ်တက့ၢ်. မ်ယွၤအတၢ်ဆိၣ်ဂ့ၤလၢမူခိၣ် ယွၤလီၤဆူနဟံၣ်ပူၤတပယူာ်ဃီန့ၣ်တက့ၢ်. မ်နထံၣ်န့ၢ်ခရံာ်အတၢ်အဲၣ်တၢ်ကွံ ဖဲနဟဲက့ၤနုာ်လီၤဆူနဟံၣ်ပူၤတဘျီဂ့ၤတဘျီဂ့ၤအဆၢကတီၢ်တက့ၢ်. ဖဲနလဲၤဖံးလဲၤမၤတၢ် ဒီးလီၤဘှံးလီၤတီၤအဆၢကတီၢ်, ဘၣ်ဆၣ်ဖဲနဟဲက့ၤနုာ်ဆူနဟံၣ်ဒီး အိးထီၣ်နဟံၣ်အတြဲၤအဆၢကတီၢ်န့ၣ်, မ်ခရံာ်အတၢ်အဲၣ်တၢ်ကွံ, တၢ်ဃူတၢ်မုာ်, တၢ်ဃူတၢ်ဖိး, တၢ်သူၣ်ဂၢၢ်သးကျၢၤ, တၢ်သူၣ်ကညီၤသးကညီၤ, ဒီးခရံာ်အတၢ်သူၣ်တီသးလိၤသဂၢၢ်နၤတဘျီဃီန့ၣ်တက့ၢ်. မ်ယွၤဆိၣ်ဂ့ၤနၤဒီးကွၢ်က့ၤနၤတက့ၢ်. မ်ယွၤအတၢ်ဃူတၢ်မုာ်ပၢၤနသးဒီးနတၢ်ဆိကမိၣ်တက့ၢ်. မ်ယွၤဟ့ၣ်လီၤနၤဂံၢ်ဘါ ဒီးတၢ်အိၣ်ဆူၣ်အိၣ်ချ့တက့ၢ်. မ်ယွၤဆိၣ်ဂ့ၤနၤလၢနီၢ်ခိတၢ်အိၣ်ဆူၣ်အိၣ်ချ့, တၢ်သးဂဲၤတၢ်အိၣ်ဆူၣ်အိၣ်ချ့, တၢ်ဆိကမိၣ်တၢ်အိၣ်ဆူၣ်အိၣ်ချ့, ဒီးနီၢ်သးတၢ်အိၣ်ဆူၣ်အိၣ်ချ့ထူးထူးတီၤတီၤန့ၣ်တက့ၢ်. မ်နဟံၣ်ပူၤပှဲၤလုာ်ကွံာ်ဒီးယွၤအတၢ်အဲၣ်တၢ်ကွံ, ဒီးတၢ်သူၣ်ကညီၤသးကညီၤ, ဒီးယွၤအတၢ်ဃူတၢ်ဖိးတဖၣ်န့ၣ်တက့ၢ်. စံးထီၣ်ပတြၢၤအယုၢ် 40 အဆၢဖိ 14, ပှၤလၢအဃုယသးဒ်သိးအကမၤဟးဂီၤအီၤန့ၣ်, မ်အမဲာ်ဆှး, ဒီးဘၣ်တၢ်မၤမဲာ်ဆှးအီၤတပူၤဃီတက့ၢ်. ပှၤလၢအဘၣ်အသးလၢယတၢ်အၢန့ၣ်, မ်အဂုၤက့ၤအခံး, ဒီးဘၣ်တၢ်မၤမဲာ်ဆှးအီၤန့ၣ်တက့ၢ်. ခီဖျိနပာ်နတၢ်နာ်လၢယွၤအပူၤ, ဒီးနတၢ်မုၢ်လၢ်အဂ့ၤထံးမ့ၢ်ယွၤအဃိ, ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်နဒုၣ်နဒါလၢအဃုနသးသမူဒ်သိးအကမၤဟးဂီၤဝဲန့ၣ်, ဘၣ်တၢ်မၤဟးဂီၤအီၤ, ဒီးမၤမဲာ်ဆှးအီၤန့ၣ်တက့ၢ်. မ်နဒုၣ်နဒါလၢအဃုမၤလီၤဖးနၤဒီးနပှၤဟံၣ်ဖိဃီဖိန့ၣ်, ဘၣ်တၢ်မၤဟးဂီၤ, ဒီးမၤမဲာ်ဆှးအီၤလၢာ်လၢာ်ဆ့ဆ့တက့ၢ်. မ်နဒုၣ်နဒါလၢအဆၢအၢဆၢသီနတၢ်အိၣ်မူန့ၣ်, ဂုၤက့ၤအခံး, ဒီးဘၣ်တၢ်မၤဟးဂီၤအီၤလၢာ်လၢာ်ဆ့ဆ့တက့ၢ်. မ်နဒုၣ်နဒါလၢအဃုကျဲ, ဒ်သိးအကဟဲနုာ်လီၤဆူနဟံၣ်ပူၤ, ဒီးဒုးအိၣ်ထီၣ်တၢ်ကီတၢ်ခဲ, ဒုးအိၣ်ထီၣ်တၢ်လီၤမုၢ်လီၤဖး, ဒုးအိၣ်ထီၣ်တၢ်ထံၣ်တလီၤပလိာ်, ဒုးအိၣ်ထီၣ်တၢ်ဆူးတၢ်ဆါ, ဒုးအိၣ်ထီၣ်တၢ်တအဲၣ်ထူအဲၣ်ယွၤ, ဒုးအိၣ်ထီၣ်တၢ်အ့လိာ်ဆိးက့လိာ်န့ၣ်, မ်အဘၣ်တၢ်မၤမဲာ်ဆှးအီၤဒီး မၤဟးဂီၤကွံာ်အီၤလၢာ်လၢာ်ဆ့ဆ့တက့ၢ်. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, လၢတၢ်စုကဝဲၤလၢအသံလီၤအသးထီဒါနၤ, တၢ်ဆူးတၢ်ဆါအစုကဝဲၤ, တၢ်ဖှီၣ်တၢ်ယာ်အစုကဝဲၤ, တၢ်လံၣ်တၢ်လီအစုကဝဲၤ, တၢ်ခံးတၢ်နၤအစုကဝဲၤ, တၢ်တအဲၣ်ထူအဲၣ်ယွၤအစုကဝဲၤ, တၢ်သူၣ်ဖှီၣ်သးယာ်အစုကဝဲၤ, တၢ်သူၣ်ခံးသးခံးအစုကဝဲၤ, ဒီးကယဲၢ်မ့ၢ်နဒုၣ်နဒါအစုကဝဲၤလၢအသူဝဲတမံၤဂ့ၤတမံၤဂ့ၤ, လၢအကထီဒါနၤန့ၣ်, လၢအကမၤဟးဂီၤနၤန့ၣ်, လၢအကမၤသံနၤ, ဒီးလၢအကမၤနးမၤဖှီၣ်နၤန့ၣ်, ယတဲလၢယ့ၣ်ၡူးခရံာ်အမံၤ, မ့ၢ်လၢအအိၣ်ဒီးတၢ်စိတၢ်ကမီၤလၢမူခိၣ်, ဒီးလၢဟီၣ်ခိၣ်, ဒီးလၢတၢ်ဘၣ်တ့ခဲလၢာ်အဖီခိၣ်, စုကဝဲၤတဖၣ်န့ၣ်ခဲလၢာ် ဟးဂီၤကွံာ်ဝဲလၢာ်လၢာ်ဆ့ဆ့န့ၣ်တက့ၢ်. မ်နၤဒီးနပှၤဟံၣ်ဖိဃီဖိ လၢအအိၣ်လၢနဟံၣ်ပူၤကိးဂၤဒဲး အိၣ်ဒီးတၢ်ပူၤတၢ်ဖျဲး, တၢ်ဘံၣ်တၢ်ဘၢ, ဒီးတၢ်အိၣ်ဆူၣ်အိၣ်ချ့လၢနီၢ်ခိဒီးလၢသူၣ်လၢသးတက့ၢ်. လၢယ့ၣ်ၡူးခရံာ်အမံၤစီဆှံ, မ်နဒုၣ်နဒါအသုတမၤပျံၤမၤဖုးနၤတဂ့ၤန့ၣ်တက့ၢ်. လၢယ့ၣ်ၡူးခရံာ်အမံၤစီဆှံ, မ်နအိၣ်ပူၤအိၣ်ဖျဲးဒီးအိၣ်ဘံၣ်အိၣ်ဘၢလၢယ့ၣ်ၡူးခရံာ်အပူၤတက့ၢ်. လၢယ့ၣ်ၡူးခရံာ်အမံၤစီဆှံ, မ်ယွၤကဲထီၣ်တၢ်ပူၤတၢ်ဖျဲးတၢ်ဘံၣ်တၢ်ဘၢလၢနၤဒီးနပှၤဟံၣ်ဖိဃီဖိအဂီၢ်တက့ၢ်. မ်ယွၤအစုဒီဒၣ်နၤဒီးမၤနၢၤကွံာ်နဒုၣ်နဒါတက့ၢ်. မ်ယွၤလဲၤတၢ်လၢနမဲာ်ညါ, ဒုးတၢ်လၢနဂီၢ်, ဒီးဟ့ၣ်လီၤနၤတၢ်မၤနၢၤ, ဒီးတၢ်အိၣ်ဘှံးအိၣ်သါတက့ၢ်. စံးထီၣ်ပတြၢၤ ယူၢ် 119 အဆၢဖိ 18, အိးထီၣ်ယမဲာ်တက့ၢ်, ဒီးယကထံၣ်ဘၣ်တၢ်လီၤလးလၢနတၢ်သိၣ်တၢ်သီအပူၤလီၤ. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယွၤအိးထီၣ်နမဲာ်ဖဲနအိးထီၣ်ဖးယွၤအကလုၢ်ကထါတဘျီဂ့ၤတဘျီဂ့ၤ, ဒီးဒုးထံၣ်နၤတၢ်လီၤလိၢ်လီၤလးသ့ၣ်တဖၣ်န့ၣ်တက့ၢ်. မ်ယွၤအိးထီၣ်နမဲာ်ဒီးဒုးထံၣ်နၤတၢ်တဖၣ်လၢအဒုးအိးထီၣ်တၢ်သူၣ်ကိၢ်သးဂီၤ, တၢ်အ့ၣ်လိာ်ဆိးက့လိာ်, တၢ်ဖှီၣ်တၢ်ယာ်, တၢ်ဆူးတၢ်ဆါ, တၢ်အစုတလီၤဃုာ်လၢနဟံၣ်ပူၤဃီပူၤ, ဒ်သိးနကဘှီဘၣ်က့ၤအီၤ ဃုာ်ဒီးကစၢ်ယွၤအတၢ်မၤစၢၤန့ၣ်တက့ၢ်. မ်ယွၤဒုးကပီၤထီၣ်နၤလၢအမဲာ်, ဒီးဒုးထံၣ်နၤတၢ်ဃူတၢ်မုာ်အကျဲသ့ၣ်တဖၣ်န့ၣ်တက့ၢ်. မ်ယွၤအိးထီၣ်နမဲာ်, ဒီးဒုးထံၣ်နၤလၢတၢ်အဲၣ်တၢ်ကွံအကျဲသ့ၣ်တဖၣ်န့ၣ်တက့ၢ်. မ်ယွၤအိးထီၣ်နမဲာ်, ဒီးဒုးထံၣ်နၤတၢ်မၤနၢၤအကျဲသ့ၣ်တဖၣ်န့ၣ်တက့ၢ်. မ်ယွၤအိးထီၣ်နမဲာ်, ဒီးဒုးထံၣ်နၤတၢ်သူၣ်မံသးမုာ်အကျဲသ့ၣ်တဖၣ်န့ၣ်တက့ၢ်. မ်ယွၤအိးထီၣ်နမဲာ်, ဒီးဒုးထံၣ်နၤတၢ်လၢနကြၢးမၤတကြၢးမၤသ့ၣ်တဖၣ်န့ၣ်တက့ၢ်. မ်ယွၤအိးထီၣ်နမဲာ်, ဒီးဒုးထံၣ်နၤတၢ်လၢအတြီနဟံၣ်ဖိဃီဖိတၢ်ဆိၣ်ဂ့ၤဆိၣ်ဝါအကျဲသ့ၣ်တဖၣ်န့ၣ်တက့ၢ်. မ်ယွၤအိးထီၣ်နမဲာ်, ဒီးဒုးထံၣ်နၤတၢ်လၢအတဂ့ၤ, ဒီးတကြၢးအိၣ်လၢနဟံၣ်ပူၤသ့ၣ်တဖၣ်န့ၣ်တက့ၢ်. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, ဖဲယွၤအိးထီၣ်နမဲာ်, ဒီးဒုးထံၣ်နၤတၢ်လၢအတြီတၢ်ဆိၣ်ဂ့ၤအကျဲ, လၢအကယွၤနုာ်လီၤဆူနဟံၣ်ပူၤဃီပူၤတမံၤဂ့ၤတမံၤဂ့ၤန့ၣ်, မ်ယွၤမၤစၢၤနၤဒီးဟ့ၣ်လီၤနၤတၢ်ဂံၢ်တၢ်ဘါလၢနကဆီတလဲမၤဘၣ်က့ၤအီၤအဂီၢ်န့ၣ်တက့ၢ်. တုၤယွၤအိးထီၣ်နမဲာ်, ဒီးဒုးထံၣ်နၤတၢ်လၢအဒုးအိးထီၣ်တၢ်အ့ၣ်လိာ်ဆိးက့လိာ်, တၢ်သူၣ်ခၣ်သးခၣ်, တၢ်ဆူးတၢ်ဆါ, တၢ်သူၣ်ကိၢ်သးဂီၤ, ဒီးတၢ်ပျံၤတၢ်ဖုးလၢနဟံၣ်ပူၤဃီပူၤတမံၤဘၣ်တမံၤအဆၢကတီၢ်န့ၣ်, ယဃ့လၢယ့ၣ်ၡူးခရံာ်အမံၤစီဆှံ, မ်ယွၤဟ့ၣ်လီၤနၤဂံၢ်ဘါ, တၢ်စိတၢ်ကမီၤ, တၢ်ကူၣ်သ့, ဒီးတၢ်သ့ၣ်ညါနၢ်ပၢၢ်လၢနကဆီတလဲမၤဘၣ်က့ၤအီၤ, မ့တမ့ၢ်မၤဟးဂီၤကွံာ်အီၤအဂီၢ်န့ၣ်တက့ၢ်. မ်ယွၤအိးထီၣ်နမဲာ်, ဒီးဒုးထံၣ်နၤတၢ်လၢအမၤတံာ်တာ်ခရံာ်အတၢ်ဃူတၢ်မုာ်လၢနဟံၣ်ပူၤဃီပူၤတဖၣ်မ့ၢ်တၢ်မနုၤ, ဒီးမ်ယွၤဟ့ၣ်လီၤနၤတၢ်စိတၢ်ကမီၤ, ဒီးတၢ်သူၣ်ဒူသးဒူ လၢနကမၤဟးဂီၤကွံာ်အီၤအဂီၢ်န့ၣ်တက့ၢ်. ကယဲၢ်မ့ၢ်တၢ်ဆိၣ်အၢအကျဲတဘိဂ့ၤတဘိဂ့ၤ, လၢအလဲၤနုာ်လီၤဆူနဟံၣ်ပူၤ, ဒီးဒုးအိးထီၣ်တၢ်အ့ၣ်လိာ်ဆိးက့လိာ်, တၢ်အစုတလီၤဃုာ်ဘၣ်, တၢ်သူၣ်က့ၣ်သးကါ, တၢ်လီၤမုၢ်လီၤဖး, တၢ်သူၣ်ခၣ်သးခၣ်, တၢ်ပျံၤတၢ်ဖုး, တၢ်ဆူးတၢ်ဆါ, ဒီးတၢ်သူၣ်အ့န့သးအ့န့န့ၣ်, ယဒိးတဲာ်ကွံာ်အီၤ, ဒီးမၤဟးဂီၤကွံာ်အီၤလၢယ့ၣ်ၡူးခရံာ်အမံၤစီဆှံန့ၣ်လီၤ. 4 မိၤၡ့အဆၢဒိၣ် 6 အဆၢဖိ 26, မ်ယွၤပာ်ထီၣ်အမဲာ်လၢနလိၤ, ဒီးဟ့ၣ်လီၤနၤတၢ်ဃူတၢ်ဖိးတက့ၢ်. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယွၤပာ်ထီၣ်အမဲာ်လၢနလိၤ, ဒီးအံးထွဲကွၢ်ထွဲနၤတက့ၢ်. မ်ယွၤကွၢ်ထွဲနၤလၢမုၢ်ဆါ, ဆဲးလၢမုၢ်နၤတက့ၢ်. မ်ယွၤကွၢ်ထွဲနၤဖဲနမံၤအဆၢကတီၢ်, ဒီးမ်ယွၤကွၢ်ထွဲနၤဖဲနဟးအဆၢကတီၢ်တက့ၢ်. မ်ယွၤကွၢ်ထွဲနၤဖဲနသးခုအဆၢကတီၢ်, ဒီးမ်ယွၤကွၢ်ထွဲနၤဖဲနသးအုးအဆၢကတီၢ်တက့ၢ်. မ်ယွၤကွၢ်ထွဲနၤဖဲနအိၣ်ဆူၣ်အိၣ်ချ့အဆၢကတီၢ်, ဒီးမ်ယွၤကွၢ်ထွဲနၤဖဲနဆူးနဆါအဆၢကတီၢ်တက့ၢ်. မ်ယွၤကွၢ်ထွဲနၤဖဲနနံၤအဆၢကတီၢ်, ဒီးမ်ယွၤကွၢ်ထွဲနၤဖဲနဟီၣ်အဆၢကတီၢ်တက့ၢ်. မ်ယွၤကွၢ်ထွဲနၤဖဲနအိၣ်လၢဟံၣ်အဆၢကတီၢ်, ဒီးမ်ယွၤကွၢ်ထွဲနၤဖဲနဟးအဆၢကတီၢ်တက့ၢ်. မ်ယွၤကွၢ်ဃီၤနၤအိၣ်ဒီးတၢ်ဘၣ်သူၣ်ဘၣ်သးနၤ, ဒီးဆိၣ်ဂ့ၤနၤတက့ၢ်. မ်ယွၤကွၢ်ထွဲနၤ, ဒီးနပှၤဟံၣ်ဖိဃီဖိ ဃုာ်ဒီးပှၤလၢနအဲၣ်န့ၣ်တက့ၢ်. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယွၤဟ့ၣ်လီၤနၤလၢတၢ်ဃူတၢ်ဖိးတက့ၢ်. မ်နလဲၤခီဖျိဘၣ်ယွၤအတၢ်ဃူတၢ်ဖိးလၢအဒိးန့ၢ်ယိာ်န့ၢ်ကယဲၢ် နတၢ်သ့ၣ်ညါနၢ်ပၢၢ်တဖၣ်န့ၣ်တက့ၢ်. မ်ယွၤအတၢ်ဃူတၢ်ဖိး ပၢနသး, ဒီးနတၢ်ဆိကမိၣ်တက့ၢ်. မ်ယွၤဒုးဆှံနုာ်အတၢ်ဃူတၢ်ဖိးဆူနနီၢ်လၢညါအပူၤကယီကယီ တနံၤဘၣ်တနံၤတက့ၢ်. မ်နနီၢ်ခိ စးထီၣ်လၢနခိၣ် တုၤလီၤလၢနခီၣ် လဲၤခီဖျိပလၢၢ်ဘၣ်ယွၤအတၢ်ဃူတၢ်ဖိး လၢပှၤကညီတဲဖျါလၢအဂ့ၢ်တသ့သ့ၣ်တဖၣ်န့ၣ်တက့ၢ်. မ်ယွၤအတၢ်ဃူတၢ်ဖိးပၢနနီၢ်ခိဒီတဂၤညါတက့ၢ်. မ်ယွၤအတၢ်ဃူတၢ်ဖိးပုၢ်ထီၣ်ယွၤလီၤလၢနတၢ်အိၣ်မူအပူၤတက့ၢ်. မ်နထံၣ်န့ၢ်တၢ်ဃူတၢ်ဖိးလၢခရံာ်အပူၤတက့ၢ်. မ်နထံၣ်န့ၢ်တၢ်ဃူတၢ်ဖိးလၢယွၤအကလုၢ်ကထါအပူၤတက့ၢ်. မ်နနီၢ်ခိ, နတၢ်သးဂဲၤ, နခိၣ်နူာ်အတၢ်ဆိကမိၣ်, နနီၢ်သး, ဒီးနသးကလၤအိၣ်ဒီးယွၤအတၢ်ဃူတၢ်ဖိးဒိၣ်ဒိၣ်အါအါတက့ၢ်. မ်နထံၣ်န့ၢ်တၢ်ဃူတၢ်ဖိး, ဒီးတၢ်မုာ်တၢ်ခုၣ်လၢနဟံၣ်ပူၤတက့ၢ်. မ်နထံၣ်န့ၢ်တၢ်အိၣ်ဘှံးအိၣ်သါလၢနဟံၣ်ပူၤတက့ၢ်. မ်နဟံၣ်ကဲထီၣ်တၢ်အိၣ်ဘှံးအိၣ်သါအလီၢ်လၢနဂီၢ်တက့ၢ်. လၢယ့ၣ်ၡူးခရံာ်အမံၤစီဆှံ, မ်နၤဒီးနပှၤဟံၣ်ဖိဃီဖိ လၢအအိၣ်လၢနဟံၣ်ပူၤခဲလၢာ်တဖၣ် ဘၣ်ဆိၣ်ဂ့ၤဆိၣ်ဝါဒီးအိၣ်ဒီးတၢ်ဃူတၢ်ဖိးတက့ၢ်. စံးထီၣ်ပတြၢၤအယုၢ် 91 အဆၢဖိ 10, တၢ်အၢတဘၣ်ဘၣ်နၤဘၣ်, ဒီးတၢ်သံသတရိးတဟဲဘူးဘၣ်ဒီးနဒဲဘၣ်. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်နဟံးန့ၢ်ပူၤဖျဲးဒီးနီၢ်ခိတၢ်ဆူးတၢ်ဆါ, ဒီးနီၢ်သးတၢ်ဆူးတၢ်ဆါသ့ၣ်တဖၣ်န့ၣ်တက့ၢ်. လၢယ့ၣ်ၡူးခရံာ်အမံၤ, တၢ်အၢတၢ်သီတဖၣ် တဟဲဘူးဘၣ်ဒီးနဟံၣ်ဘၣ်. လၢယ့ၣ်ၡူးခရံာ်အမံၤ, တၢ်အၢတၢ်သီတဘၣ်ဘၣ်နၤနီတမံၤဘၣ်. လၢယ့ၣ်ၡူးခရံာ်အမံၤ, နၤဒီးနပှၤဟံၣ်ဖိဃီဖိ တဘၣ်ဘၣ်တၢ်အၢတၢ်သီနီတမံၤဘၣ်. လၢယ့ၣ်ၡူးခရံာ်အမံၤ, နၤဒီးနပှၤဟံၣ်ဖိဃီဖိ ပူၤဖျဲးဒီးတၢ်ဆိၣ်အၢဆိၣ်သီ, တၢ်ခံးတၢ်နၤအစိအကမီၤ, ဒီးဒုၣ်ဒါအတၢ်မၤပျံၤမၤဖုးသ့ၣ်တဖၣ်န့ၣ်တက့ၢ်. မ်ဒုၣ်ဒါအပျၢ် လၢအယူၢ်လၢမုၢ်ဆါမ့ၢ်ဂ့ၤ, လၢအယူၢ်လၢမုၢ်နၤမ့ၢ်ဂ့ၤ, လၢယ့ၣ်ၡူးခရံာ်အမံၤ, သုတဟဲဘူးဒီးနဟံၣ်နဃီ, တၢ်လီၢ်လၢနအိၣ်နဆိးလၢအပူၤတဂ့ၤန့ၣ်တက့ၢ်. မ်တၢ်သံသတရိး ဒီးတၢ်ဆူးတၢ်ဆါတမံၤဂ့ၤတမံၤဂ့ၤ, လၢယ့ၣ်ၡူးခရံာ်အမံၤ, သုတဟဲနုာ်ဆူနဟံၣ်ပူၤမ့ၢ်ဂ့ၤ, နတၢ်အိၣ်တၢ်ဆိးအလီၢ်မ့ၢ်ဂ့ၤ, မ့တမ့ၢ်ဆူနနီၢ်ခိအပူၤမ့ၢ်ဂ့ၤ, တဂ့ၤန့ၣ်တက့ၢ်. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယွၤယူၢ်ထီၣ်အစုစီဆှံ, ဒီးဒီသဒၢနၤလၢနီၢ်ခိတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်တက့ၢ်. မ်ယွၤယူၢ်ထီၣ်အစုစီဆှံဒီး ဒီသဒၢနၤလၢနီၢ်သးတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်တက့ၢ်. မ်ယွၤယူၢ်ထီၣ်အစုစီဆှံ, ဒီးဒီသဒၢနၤလၢနီၢ်ခိတၢ်ဆူးတၢ်ဆါသ့ၣ်တဖၣ်န့ၣ်တက့ၢ်. မ်ယွၤယူၢ်ထီၣ်အစုစီဆှံ, ဒီးဒီသဒၢနၤလၢနီၢ်သးတၢ်ဆူးတၢ်ဆါသ့ၣ်တဖၣ်န့ၣ်တက့ၢ်. မ်ယွၤယူၢ်ထီၣ်အစုစီဆှံဒီး ဒီသဒၢနဟံၣ်, ဒီးနတၢ်အိၣ်တၢ်ဆိးအလီၢ်တက့ၢ်. မ်ယွၤယူၢ်ထီၣ်အစုစီဆှံဒီး ဒီသဒၢနၤဒီးနပှၤဟံၣ်ဖိဃီဖိတက့ၢ်. မ်ယွၤယူၢ်ထီၣ်အစုစီဆှံဒီး ကဟုကယာ်နနီၢ်ခိတက့ၢ်. မ်ယွၤယူၢ်ထီၣ်အစုစီဆှံဒီး ကဟုကယာ်နနီၢ်သးတက့ၢ်. မ်ယွၤယူၢ်ထီၣ်အစုစီဆှံဒီး ဒုးတၢ်လၢနဂီၢ်တက့ၢ်. မ်ယွၤပျဲလီၤအကလူးဒီး တၢ်သုးမုၢ်ဂီၢ်မုၢ်တဖၣ်, ဒ်သိးအကဒီသဒၢနဟံၣ်နဃီ, ဒီးတၢ်လီၢ်လၢနအိၣ်နဆိးလၢအပူၤတက့ၢ်. လၢယ့ၣ်ၡူးခရံာ်အမံၤ, မ်ဒုၣ်ဒါသုတထံၣ်န့ၢ်တၢ်လီၢ်နီတတီၤ, ကျဲနီတဘိ, လၢအကဟဲနုာ်လီၤဆူနဟံၣ်ပူၤဃီပူၤတဂ့ၤန့ၣ်တက့ၢ်. လၢယ့ၣ်ၡူးခရံာ်အမံၤ, ယဆိၣ်ဂ့ၤနၤ, ဒီးဘါထုကဖၣ်လၢနဂီၢ်န့ၣ်လီၤ. အၤမ့ၣ်. ဖဲတၢ်ကီတၢ်ခဲဟဲအိၣ်ထီၣ်, တၢ်ဒုးတၢ်ယၤဟဲကဲထီၣ်လၢနမဲာ်ညါအခါ, ဒီးဖဲနလဲၤခီဖျိဘၣ်နီၢ်သးအတၢ်ဒုးတၢ်ယၤအခါ, ယွၤအကလုၢ်ကထါအဝဲအံၤ ကဘၣ်မ့ၢ်မ့ၣ်အူတခါလၢအမၤကပီၤထီၣ်နတၢ်ထံၣ်, အမၤမူထီၣ်နတၢ်စူၢ်တၢ်နာ်, ဒီးမၤဆူၣ်ထီၣ်နသးအဂံၢ်အဘါ, ဒ်သိးဒီးတၢ်ကီတၢ်ခဲလၢနဘၣ်ကွၢ်ဆၢၣ်မဲာ်အီၤခဲအံၤ မ့ၢ်ကီထဲလဲၣ်ဂ့ၤထဲလဲၣ်ဂ့ၤ, ဒီးဒုၣ်ဒါလၢနဘၣ်ကွၢ်ဆၢၣ်မဲာ်အီၤခဲအံၤ မ့ၢ်ဒိၣ်ထဲလဲၣ်ဂ့ၤထဲလဲၣ်ဂ့ၤ, ယွၤအကလုၢ်ကထါ လၢအအိၣ်ဒီးတၢ်စိတၢ်ကမီၤလၢအအ့န့ၢ်နၤလၢအကနၣ်အိၣ်ခံခီလိာ်အဝဲအံၤ မၤကတၢၢ်ကွံာ်တၢ်ကီတၢ်ခဲ, ဒီးမၤဟးဂီၤကွံာ်ဒုၣ်ဒါလၢနဘၣ်ကွၢ်ဆၢၣ်မဲာ်အီၤ သ့ဝဲဒၣ်န့ၣ်လီၤ. အဂ့ၢ်ဒ်အံၤ, နအိၣ်ဒီးတၢ်စိတၢ်ကမီၤ, ဒီးယွၤအကလူးဒီးတၢ်သုးမုၢ်ဂီၢ်မုၢ်တဖၣ် လၢအကဟဲမၤစၢၤနၤ, ဖဲနကိးထီၣ်ကစၢ်ယ့ၣ်ၡူးခရံာ်အမံၤ, ဖဲနအိၣ်လၢတၢ်ကီတၢ်ခဲအပူၤအဆၢကတီၢ်န့ၣ်လီၤ. နအိၣ်ဒီးနပၢ်ကစၢ်ယွၤလၢ အတဆူၣ်လၢတၢ်ဒုးအပူၤနီတဘျီဘၣ်တဂၤန့ၣ်လီၤ. ပှၤလၢအကဒုးထီဒါနပၢ်အိၣ်လၢမူခိၣ်, ဒီးမၤနၢၤကွံာ်အီၤသ့န့ၣ် တအိၣ်နီတဂၤဘၣ်. အဝဲမ့ၢ်ပှၤလၢအဆူၣ်ကတၢၢ်, အဒိၣ်ကတၢၢ်, ဒီးမ့ၢ်ပှၤမၤနၢၤတၢ်ခဲလၢာ်န့ၣ်လီၤ. လၢတၢ်န့ၣ်အဃိ, မိၣ်ထီၣ်နခိၣ်, ယွၤအပှၤကညီဧၢ, ယိးထီၣ်နစု, ယွၤအပှၤကညီဧၢ, တၢ်ဒုးအဝဲအံၤ တမ့ၢ်နတၢ်ဒုးဘၣ်, မ့ၢ်ယွၤအတၢ်ဒုးလီၤ. တၢ်ဒုးလၢအအိၣ်လၢနမဲာ်ညါအံၤ, နကဘၣ်ဒုးအီၤခီဖျိခီၣ်လ့ၢ်ခိၣ်အတၢ်ထုကဖၣ်လီၤ. နတဘၣ်ဒုးခီဖျိအီၤလၢနစုနခီၣ်ဘၣ်. တၢ်ဒုးလၢအအိၣ်လၢနမဲာ်ညါအံၤ, မ်နသုတကွၢ်ဆၢၣ်မဲာ်အီၤဒီး ဒုးဆှၢအီၤလၢနဂံၢ်နဘါဒၣ်ဝဲတဂ့ၤ. မ့မ့ၢ်တခီ, နကဘၣ်ဒုးထီဒါအီၤခီဖျိ ယွၤအကလုၢ်ကထါန့ၣ်လီၤ. ယသဆၣ်ထီၣ်နခံလၢ မ်နကကွၢ်တၢ်အဒိလၢကစၢ်ယ့ၣ်ၡူးခရံာ်အအိၣ် လီၤတံၢ်လီၤဆဲးန့ၣ်တက့ၢ်. ဖဲကစၢ်ယ့ၣ်ၡူးခရံာ်ဒုးတၢ်အီၣ်တၢ်အီ, ဒီးအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အဆၢကတီၢ်, မးသဲအဆၢဒိၣ် 4 အဆၢဖိ 3 ပာ်ဖျါထီၣ်ဝဲဒၣ်လၢ ဒုၣ်ဒါတဂၤအံၤ လ့ပစီကစၢ်ယ့ၣ်ၡူးခရံာ်ဒ်သိးအကဒုးကဲထီၣ်လၢာ်ဆူကိးန့ၣ်လီၤ. ဘၣ်ဆၣ် မးသဲအဆၢဒိၣ် 4 အဆၢဖိ 4 ပာ်ဖျါထီၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်စံးဆၢက့ၤဒုၣ်ဒါဒ်အံၤ, တၢ်ကွဲးအသး ပှၤကညီတမူထဲလၢကိးဘၣ်. ဝံၤဒီးမးသဲအဆၢဒိၣ် 4 အဆၢဖိ 6 ပာ်ဖျါထီၣ်ကဒီးဝဲဒၣ်လၢ ဒုၣ်ဒါတဂၤအံၤ လ့ပစီကဒီးကစၢ်ယ့ၣ်ၡူးခရံာ် ဒ်သိးအကစံၢ်လီၤဆူဟီၣ်ခိၣ်လိၤ လၢတၢ်ဖးထီအဖီခိၣ်ဘၣ်ဆၣ်, မးသဲအဆၢဒိၣ် 4 အဆၢဖိ 7 ပာ်ဖျါထီၣ်ဝဲဒၣ်လၢ ကစၢ်ယ့ၣ်ၡူးစံးဆၢက့ၤဒုၣ်ဒါဒ်အံၤ, တၢ်ကွဲးအသး သုတဘၣ်လ့ပစီနကစၢ်တဂ့ၤန့ၣ်လီၤ. တၢ်လၢဒုၣ်ဒါတဂၤအံၤ မ့ၢ်ပှၤလၢအသးစူၢ်ဒိၣ်မးလၢအကလ့ပစီတၢ်န့ၣ်လီၤ. အဝဲလ့ပစီကွၢ်ကဒီးကစၢ်ယ့ၣ်ၡူးခရံာ်သၢဘျီတဘျီ လၢအဖျါဖဲမးသဲအဆၢဒိၣ် 4 အဆၢဖိ 9 ဒ်သိးကစၢ်ယ့ၣ်ၡူးခရံာ်ကဘါထီၣ်အီၤအဂီၢ်န့ၣ်လီၤ. ကစၢ်ယ့ၣ်ၡူးစံးဆၢက့ၤဒုၣ်ဒါတဂၤဒ်အံၤလၢ မးသဲအဆၢဒိၣ် 4 အဆၢဖိ 10 ဒ်အံၤ, တၢ်ကွဲးအသး နဘၣ်ဘူၣ်ထီၣ်ဘါထီၣ်ကစၢ်ယွၤထဲတဂၤန့ၣ်လီၤ. ပထံၣ်ဘၣ်လၢ ဒုၣ်ဒါတဂၤအံၤ ဟဲလ့ပစီကစၢ်ယ့ၣ်ၡူးခရံာ်သၢဘျီ, ဒီးကစၢ်ယ့ၣ်ၡူးစံးဆၢက့ၤအီၤသၢဘျီလၢာ်လၢတၢ်ကွဲးအသးန့ၣ်လီၤ. လၢတၢ်န့ၣ်အဃိ, ဒီပုၢ်ဝဲၢ်ဧၢ, ယသဆၣ်ထီၣ်နခံလၢ နသုတဂဲၤလိာ်ကွဲဒီးဒုၣ်ဒါတဂၤအံၤ, နသုတဟ့ၣ်အခွဲးလၢဒုၣ်ဒါတဂၤအံၤအကန့ၢ်ဘၣ်ဖးလဲနၤတဂ့ၤ. နသုတဟ့ၣ်အခွဲးလၢဒုၣ်ဒါတဂၤအံၤ ကမၤနးမၤဖှီၣ်နၤတဂ့ၤန့ၣ်တက့ၢ်. မ်နကကွၢ်လိကစၢ်ယ့ၣ်ၡူးခရံာ် ဒီးထီဒါကွံာ်အီၤလၢတၢ်ကွဲးအသးန့ၣ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသးလၢအမ့ၢ်ကစၢ်ယွၤအကလုၢ်ကထါအဝဲအံၤ ကဆဲးဖျိနဒုၣ်နဒါတုၤလၢအသး, ဒီးကမၤပျံၤမၤဖုး, ဒီးမၤဟးဂီၤကွံာ်နဒုၣ်နဒါန့ၣ်လီၤ. လၢတၢ်န့ၣ်အဃိ, ကစၢၢ်လၢအမ့ၢ်တၢ်ကီတၢ်ခဲလၢနဘၣ်ကွၢ်ဆၢၣ်မဲာ်အီၤအခဲအံၤန့ၣ် တဲအီၤ, တၢ်ကွဲးအသး, ယမ့ၢ်ပှၤလၢအမၤနၢၤတၢ်လၢလၢပှဲၤပှဲၤခီဖျိယ့ၣ်ၡူးခရံာ် ပှၤလၢအအဲၣ်ယၤတဂၤအဃိလီၤ. ဖဲဒုၣ်ဒါတဂၤအံၤလ့ပစီနၤ, ပာ်ဒံးပာ်ကမၣ်နၤ, န့ၢ်ဘၣ်ဖးလဲနၤ, ဒီးမၤပျံၤမၤဖုးနၤအခါန့ၣ်, စံးဆၢအီၤဒ်အံၤ, တၢ်ကွဲးအသး, တၢ်မူမ့ၢ်ဂ့ၤ, တၢ်သံမ့ၢ်ဂ့ၤ, ကလူးမ့ၢ်ဂ့ၤ, တၢ်အၢတၢ်သီမ့ၢ်ဂ့ၤ, ခါလၢအပူၤကွံာ်မ့ၢ်ဂ့ၤ, ခါလၢကဟဲမ့ၢ်ဂ့ၤ, ခါခဲအံၤမ့ၢ်ဂ့ၤ, တၢ်စိတၢ်ကမီၤတမံၤဂ့ၤတမံၤဂ့ၤ, လၢအကမၤလီၤဖးယၤဒီးယွၤအတၢ်အဲၣ် လၢအအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် တအိၣ်နီတမံၤဘၣ်. ယသဆၣ်ထီၣ်နခံလၢ မ်နသုတဂဲၤလိာ်ကွဲဒီးဒုၣ်ဒါတဂၤအံၤန့ၣ်တက့ၢ်. တဘၣ်ပျဲအန့ၢ်ဘၣ်ဖးလဲနၤတဂ့ၤ. တဘၣ်ပျဲအမၤတရီတပါနၤတဂ့ၤ. အဂ့ၢ်ဒ်အံၤ, လၢယ့ၣ်ၡူးအမံၤအပူၤန့ၣ် နမ့ၢ်ပှၤလၢအမၤနၢၤတၢ်လီၤ. ဖဲနအိးထီၣ်ယွၤအကလုၢ်ကထါဒီး သူအီၤအီၤန့ၣ် နမ့ၢ်ပှၤလၢအမၤနၢၤတၢ်လၢလၢပှဲၤပှဲၤန့ၣ်လီၤ. ကစၢ်ယ့ၣ်ၡူးဧၢ, ယစံးဘျုးနၤလၢနတၢ်အဲၣ်, ဒီးနတၢ်သူၣ်ကညီၤသးကညီၤယၤအဃိလီၤ. ယစံးဘျုးနၤလၢနဟ့ၣ်ယၤတၢ်မၤနၢၤအလၢအပှဲၤ လၢမ့ၢ်ယ့ၣ်ၡူးအပူၤအဃိလီၤ. ယဘါထုကဖၣ်ဒ် 5 မိၤၡ့အဆၢဒိၣ် 28 အဆၢဖိ 7 တဲဝဲအသိး, ကစၢ်ယ့ၣ်ၡူးဧၢ, ဒုၣ်ဒါလၢအဂဲၤဆၢထၢၣ်ထီဒါယၤတဖၣ်န့ၣ် နကဒုးကျီကွံာ်အီၤလၢယမဲာ်ညါလီၤ. ဒုၣ်ဒါမ့ၢ်ဟဲထီဒါယၤလၢကျဲတဘိဘၣ်ဆၣ်, ကဃ့ၢ်ထီၣ်ကွံာ်လၢယမဲာ်ညါလၢကျဲနွံဘိ, အဂ့ၢ်မ့ၢ်လၢနကဒုးတၢ်လၢယဂီၢ်အဃိလီၤ. ကစၢ်ယ့ၣ်ၡူးဧၢ, ယစံးဘျုးနၤလၢနဒုးတၢ်လၢယဂီၢ်, ဒီးဟ့ၣ်လီၤယၤတၢ်မၤနၢၤအဃိလီၤ. ယစံးဘျုးနၤလၢဒုၣ်ဒါမ့ၢ်ဟဲထီဒါယၤလၢကျဲထဲတဘိဘၣ်ဆၣ်, အဝဲသ့ၣ်ကဃ့ၢ်ထီၣ်ကွံာ်လၢယမဲာ်ညါလၢကျဲနွံဘိ, ခီဖျိနအဲၣ်ယၤဒီးဒုးတၢ်လၢယဂီၢ်အဃိန့ၣ်လီၤ. ယ့ၣ်ၡူးကစၢ်ဧၢ, ပှၤလၢအဆူၣ်ဒီးဒုးတၢ်လၢယဂီၢ်, ဒီးဟ့ၣ်လီၤယၤတၢ်စိတၢ်ကမီၤဒ်သိးနၤတအိၣ်နီတဂၤဘၣ်. ယစံးဘျုးနၤလၢနဟ့ၣ်လီၤယၤတၢ်စိတၢ်ကမီၤ, ဒ်သိးယကယီၢ်လီၤတံၢ်ဃာ်ဂုၢ်ဧိၤဒၣ်ဧိၤ, ယကယီၢ်တံၢ်ပတ့တၢၢ်ပတ့ချဲ, ဒီးနဟ့ၣ်လီၤယၤတၢ်စိတၢ်ကမီၤလၢယဒုၣ်ယဒါခဲလၢာ်အဖီခိၣ်, ဒီးတၢ်မၤအၢမၤနးယၤတသ့နီတမံၤဘၣ်, ဒ်အဖျါလၢလူၤကၣ်အဆၢဒိၣ် 10 အဆၢဖိ 19 အပူၤအသိးန့ၣ်လီၤ. ယ့ၣ်ၡူးကစၢ်ဧၢ, ယဟံးဃာ်နကလုၢ်ကထါ, ဒီးနတၢ်အၢၣ်လီၤယၤသ့ၣ်တဖၣ်အံၤဃံးဃံးန့ၣ်လီၤ. အဂ့ၢ်ဒ်အံၤ, နကလုၢ်ကထါဒီးနတၢ်အၢၣ်လီၤယၤသ့ၣ်တဖၣ်အံၤ, ဟ့ၣ်ယၤတၢ်မၤနၢၤ, ဒီးသးအတၢ်ဃူတၢ်မုာ်ဖဲတၢ်ဒုးတၢ်ယၤအဆၢကတီၢ်န့ၣ်လီၤ. ဒီးအါန့ၢ်အန့ၣ်, ဖဲတၢ်ဒုးတၢ်ယၤအဆၢကတီၢ်န့ၣ်, ယသ့ၣ်ညါလၢယတအိၣ်ထဲတဂၤနီတဘျီဘၣ်န့ၣ်လီၤ. အဂ့ၢ်ဒ်အံၤ, နကလုၢ်ကထါလၢ 5 မိၤၡ့အဆၢဒိၣ် 31 အဆၢဖိ 8 တဲဘၣ်ယၤလၢ, နတညိကွံာ်ယၤမ့ၢ်ဂ့ၤ, လဲၤသဒၣ်ယၤမ့ၢ်ဂ့ၤနီတဘျီဘၣ်. အံၣ်မၤနူၤအ့လး, နအိၣ်ဒီးယၤထီဘိန့ၣ်လီၤ. ခီဖျိနအိၣ်ဒီးယၤထီဘိအဃိ, ယ့ၣ်ၡူးကစၢ်ဧၢ, ယတပျံၤတၢ်ဖုးတၢ်, ဒီးကနိးကစုာ်ဘၣ်န့ၣ်လီၤ. လၢတၢ်ဒုးတၢ်ယၤအပူၤန့ၣ်, ယတအိၣ်တဂၤနီတဘျီဘၣ်န့ၣ်လီၤ. အဂ့ၢ်ဒ်အံၤ, ကစၢ်ယ့ၣ်ၡူးဧၢ, နကလဲၤတၢ်လၢယမဲာ်ညါ, ဒီးဒုးတၢ်လၢယဂီၢ်, ဒီးဟ့ၣ်လီၤယၤတၢ်မၤနၢၤန့ၣ်လီၤ. ပၢ်ကစၢ်ဧၢ, တၢ်လၢယဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ်အံၤ, လၢယဂီၢ်မ့ၢ်ကီဘၣ်ဆၣ်, လၢနဂီၢ်တကီနီတမံၤဘၣ်. တၢ်ဒုးအံၤလၢယဂီၢ်မ့ၢ်ဆူၣ်ဘၣ်ဆၣ်, လၢနဂီၢ်တဆူၣ်ဘၣ်. ဖၤရိၤအသုးမုၢ်မ့ၢ်အါဒီးဂံၢ်ဆူၣ်ဘါဆူၣ်ဘၣ်ဆၣ်, တမၤနၢၤနၤဘၣ်. ပီၣ်လဲၣ်ဂီၤလၢယမဲာ်ညါအံၤ မ့ၢ်ကီဘၣ်ဆၣ်, နတဟ့ၣ်အခွဲးလၢအကမၤပတုာ်ယတၢ်လဲၤသကိးတၢ်ဒီးနၤနီတဘျီဘၣ်န့ၣ်လီၤ. ယပၢ်ကစၢ်ဧၢ, ယစံးဘျုးနၤလၢထီဘိနလဲၤတၢ်လၢယမဲာ်ညါ, ဒီးကတဲာ်ကတီၤကျဲလၢယဂီၢ်, ဒ်သိးယတၢ်လဲၤကျဲဒီးနၤ ကအိၣ်ဒီးတၢ်ပူၤတၢ်ဖျဲး, တၢ်ဘံၣ်တၢ်ဘၢ, ဒီးတၢ်ဃူတၢ်မုာ်အဃိန့ၣ်လီၤ. ကစၢ်ဧၢ, ယနာ်ဒီးသ့ၣ်ညါလၢ လၢတၢ်ဒုးအပူၤတဘျီလၢ်လၢ်န့ၣ် နကဒုးတၢ်လၢယဂီၢ်, ဒီးဟ့ၣ်ယၤတၢ်မၤနၢၤ, ဒီးတၢ်အိၣ်ဘှံးအိၣ်သါန့ၣ်လီၤ. နတပျဲယခီၣ်လီၤတလံာ်, ဒီးဒုၣ်ဒါမၤနၢၤယၤနီတဘျီဘၣ်. အဂ့ၢ်မ့ၢ်လၢယမ့ၢ်နဖိ, ဒီးနအဲၣ်ယၤအဃိလီၤ. ယကစၢ်ယ့ၣ်ၡူးဧၢ, ယစံးဘျုးနၤလၢနဒိးန့ၢ်ဒံးတၢ်လၢယဘၣ်ကွၢ်ဆၢၣ်မဲာ်အီၤခဲအံၤသ့ၣ်တဖၣ်ခဲလၢာ်အဃိန့ၣ်လီၤ. ဒီးလၢတၢ်န့ၣ်တဖၣ်အဖီခိၣ်ခဲလၢာ်, လၢယသးဒီဖျၢၣ် ယအဲၣ်ဒိးစံးဘျုးနၤလၢနတၢ်အဲၣ်ယၤ လၢအကတၢၢ်တအိၣ်ဘၣ်အဃိန့ၣ်လီၤ. နတၢ်အဲၣ်ယၤလၢလၢပှဲၤပှဲၤသ့ၣ်တဖၣ်အံၤ ဟီထီၣ်ကွံာ်တၢ်ပျံၤတၢ်ဖုးလၢယပူၤလီၤ. နတၢ်အဲၣ်လၢအလၢအပှဲၤတဖၣ်အံၤ ဟ့ၣ်ယၤတၢ်သူၣ်ဒူသးဒူ ဒီးတၢ်သးကျၢၤမုဆူန့ၣ်လီၤ. ယစံးဘျုးနၤလၢ ထီဘိလၢတၢ်ဒုးအပူၤ နအိၣ်လၢယအိၣ်တကပၤ, ဒီးဒုးတၢ်လၢယဂီၢ်, ဒီးမၤဆူၣ်ထီၣ်ယစုအဂံၢ်အဘါ, ဒီးမၤဂၢၢ်ကျၢၤယခီၣ်အတၢ်ထွဲအဃိန့ၣ်လီၤ. ယ့ၣ်ၡူးကစၢ်ဧၢ, လၢတၢ်မၤနၢၤတဘျီဘၣ်တဘျီအပူၤန့ၣ် မ်တၢ်လၤတၢ်ကပီၤခဲလၢာ်လဲၤဆူနအိၣ်တက့ၢ်. အဂ့ၢ်ဒ်အံၤ, ပှၤလၢအဒုးတၢ်လၢယဂီၢ်နီၢ်နီၢ်န့ၣ် မ့ၢ်ဒၣ်ထဲနၤတဂၤလီၤ. ပၢ်အိၣ်လၢမူခိၣ်ဧၢ, ယဃ့နၤလၢနကမၤပှဲၤယၤဒီးတၢ်သူၣ်ဒူသးဒူ, ဒ်သိးဒီးဖဲနီၢ်သးတၢ်ဒုးတၢ်ယၤအဆၢကတီၢ်, ယကဆၢထၢၣ်ဂၢၢ်ဂၢၢ်ကျၢၤကျၢၤ, ဒီးနာ်န့ၢ်နကလုၢ်ကထါလၢလၢပှဲၤပှဲၤ, ဒ်ခံတံၤမသ့းအဆၢဒိၣ် 1 အဆၢဖိ 7 တဲဝဲအသိး, ယွၤဧၢ, နဟ့ၣ်လီၤယၤလၢသးသုးတမ့ၢ်ဘၣ်. မ့မ့ၢ်တခီနဟ့ၣ်လီၤယၤလၢသးလၢအပှဲၤဒီးတၢ်စိတၢ်ကမီၤ, သးလၢအပှဲၤဒီးတၢ်အဲၣ်တၢ်ကွံ, ဒီးတၢ်သူၣ်ဂၢၢ်သးကျၢၤန့ၣ်လီၤ. ယွၤအသးစီဆှံဧၢ, ယကွဲမုာ်နၤလၢနကအိၣ်ဒီးယၤထီဘိ, ဒီးမၤပှဲၤယၤဒီးမ့ၣ်အူစီဆှံ, ဒ်သိးယဒုၣ်ယဒါသုတနံၤဘၣ်ဖးလဲယၤ, ဒီးမၤနးမၤဖှီၣ်ယၤတဂ့ၤန့ၣ်တက့ၢ်. မ့မ့ၢ်တခီ လၢတၢ်ဒုးတၢ်ယၤအဆၢကတီၢ်န့ၣ် ယကပှဲၤဒီးတၢ်သူၣ်ဒူသးဒူ, တၢ်သးကျၢၤမုာ်ဆူၣ်, ဒီးသးအတၢ်ဃူတၢ်မုာ်န့ၣ်တက့ၢ်. ယွၤယကစၢ်ဧၢ, နကလုၢ်ကထါလၢလံာ်လီၣ်ဖျါအဆၢဒိၣ် 5 အဆၢဖိ 12 စံးဝဲ, ဒီးစံးဝဲဒၣ်လၢ အကလုၢ်သီၣ်ဖးဒိၣ်, သိဖိလၢအဒိးသံအသးန့ၣ် ဂ့ၤဒိးန့ၢ်တၢ်စိတၢ်ကမီၤ, ဒီးတၢ်ထူးတၢ်တီၤ, ဒီးတၢ်ကူၣ်ဘၣ်ကူၣ်သ့, ဒီးတၢ်ဂံၢ်တၢ်ဘါ, ဒီးတၢ်ယူးတၢ်ယီၣ်, ဒီးတၢ်လၤကပီၤ, ဒီးတၢ်စံးထီၣ်ပတြၢၤအီၤလီၤ. ယ့ၣ်ၡူးကစၢ်ဧၢ, ယကွၢ်ဒီးတၢ်ဆူနအိၣ်ဒီးစံးဘျုးနၤလၢာ်ယသးဒီဖျၢၣ်ညါန့ၣ်လီၤ. ပၢ်ဧၢ, ယစံးဘျုးဆိနၤလၢကိးနံၤဒဲးအတၢ်အိၣ်မူ, နလဲၤဆိတၢ်လၢယမဲာ်ညါ, ဒီးမၤပျီန့ၢ်ကွံာ်ယကျဲဧိၤကပူၤအဃိလီၤ. ယစံးဘျုးနၤလၢနလူလီၤမူခိၣ်အတၢ်ဆိၣ်ဂ့ၤဆူယတၢ်အိၣ်မူအပူၤတဘိယူၢ်ဃီအဃိန့ၣ်လီၤ. ယစံးဘျုးနၤလၢ နဆိၣ်ဂ့ၤယၤဖဲယအိၣ်တပူၤလၢ်လၢ်အဃိလီၤ. ယစံးဘျုးနၤလၢမူခိၣ်အတၢ်ဆိၣ်ဂ့ၤအပဲတြီ အိးထီၣ်အသးတပယူာ်ဃီလၢယဂီၢ်အဃိန့ၣ်လီၤ. ပၢ်ဧၢ, နမ့ၢ်တၢ်ဆိၣ်ဂ့ၤအကစၢ်, ဒီးနဆိၣ်ဂ့ၤယၤလီၤ. နမ့ၢ်တၢ်ဆူၣ်အကစၢ်, ဒီးနမၤနၢၤကွံာ်ဒုၣ်ဒါလၢယဂီၢ်လီၤ. ယ့ၣ်ၡူးကစၢ်ဧၢ, ယအဲၣ်နၤလၢာ်ယသးလီၤ. လၢယ့ၣ်ၡူးခရံာ်အမံၤပၢ်ဧၢ, ယစံးဘျုးနၤလီၤ. အၤမ့ၣ်. လံာ်စီဆှံအိၣ်ဝဲဒၣ်ယဲၢ်ဆၢလၢ ယနာ်လၢကကဲထီၣ်တၢ်ဆိၣ်ဂ့ၤ လၢနကကတိၤအီၤဆူနတၢ်အိၣ်မူအပူၤ ဘၣ်ထွဲဒီးကစၢ်ယွၤအတၢ်ဒီသဒၢလၢနဂီၢ်န့ၣ်လီၤ. ဒီးတချုးလၢယဖးထီၣ်ဒ်လံာ်စီဆှံယဲၢ်ဆၢအံၤဒံးဘၣ်န့ၣ်, ယအဲၣ်ဒိးဒုးသ့ၣ်နီၣ်ထီၣ်နၤလၢ မ်နသုတပာ်ထီၣ်နတၢ်နာ် ဒီးတၢ်မုၢ်လၢ်လၢတၢ်လၢအအိၣ်လၢဟီၣ်ခိၣ်တဘ့ၣ်အံၤအဖီခိၣ်နီတမံၤတဂ့ၤန့ၣ်တက့ၢ်. တၢ်အီၣ်န့ၢ်ဂံၢ်န့ၢ်ဘါ, ဒီးတၢ်မၤဟူးဂဲၤန့ၢ်နီၢ်ခိလၢတၢ်အိၣ်ဆူၣ်အိၣ်ချ့အဂီၢ်ထဲတခါဧိၤ, ဒီသဒၢနၤလၢတၢ်ဆူးတၢ်ဆါတသ့ဘၣ်. မ့မ့ၢ်တခီ, နလိၣ်ဘၣ်ယ့ၣ်ၡူးလၢအမ့ၢ်ကသံၣ်သရၣ်အဒိၣ်ကတၢၢ်လၢအတ့လီၤနၤန့ၣ်လီၤ. နဟံၣ်ဃီ, ပဲတြီ, ဒီးသိးခွဲးထဲတခါဧိၤ, ဒီသဒၢနၤလၢ မုၣ်ကီၤလံၢ်အတၢ်ဟဲဒုးနၤ, ဒီးဟဲနုာ်လီၤဆူနဟံၣ်ပူၤတန့ၢ်ဘၣ်. သပှၢ်ကတၢၢ် နလိၣ်ဘၣ်ယ့ၣ်ၡူးအသွံၣ်လၢတၢ်မၤပနီၣ်နဟံၣ်အဂီၢ်န့ၣ်လီၤ. တၢ်မံအိၣ်ဘှံးအိၣ်သါသနၢ်ဃိးနၣ်ရံၣ်, တၢ်ဒ့တၢ်အူ, ဒီးတၢ်အိၣ်ဆူၣ်အိၣ်ချ့အလံာ်ထဲတခါဧိၤ, ဟ့ၣ်နၤသးအတၢ်ဃူတၢ်မုာ်တန့ၢ်ဘၣ်. နလိၣ်ဘၣ်ကစၢ်ယ့ၣ်ၡူး လၢအမ့ၢ်ပှၤထဲတဂၤဧိၤလၢအမၤပှဲၤနနီၢ်ခိ, နတၢ်သးဂဲၤ, ဒီးနတၢ်ဆိကမိၣ်, ဒီးတၢ်ဃူတၢ်မုာ်တၢ်ဃူတၢ်ဖိး လၢအဒိးန့ၢ်ပှၤကညီအတၢ်နၢ်ပၢၢ်သ့န့ၣ်လီၤ. ဖဲနဟ့ၣ်လီၤနသးလၢာ်လၢာ်ဆ့ဆ့ဆူကစၢ်ယ့ၣ်ၡူးခရံာ်အစုပူၤန့ၣ်, အဝဲအၢၣ်လီၤနၤလၢ အကကဟုကယာ်နၤ, အံးထွဲကွၢ်ထွဲနၤ, မၤစၢၤနၤ, မၤမုာ်နသး, ဟ့ၣ်နၤသးအတၢ်ဃူတၢ်မုာ်, ဒီးဟ့ၣ်လီၤနၤတၢ်မၤနၢၤ, ဒီးတၢ်အိၣ်ဘှံးအိၣ်သါန့ၣ်လီၤ. ခဲအံၤ ယကဖးထီၣ်လံာ်စီဆှံယဲၢ်ဆၢအံၤန့ၣ်လီၤ. မ်နကဟံးဃာ်အီၤဃံးဃံး, ဒီးဆိကမိၣ်အီၤလီၤတံၢ်လီၤဆဲး, ဒီးသူအီၤအီၤဖဲနလိၣ်ဘၣ်ယွၤအတၢ်ဘံၣ်တၢ်ဘၢ တၢ်ဒီသဒၢအဆၢကတီၢ်တက့ၢ်. စံးထီၣ်ပတြၢၤ ယိၤ 32 အဆၢဖိ 7, နဲဒၣ်အံၤ နမ့ၢ်ယအိၣ်ခူသူၣ်အလီၢ်လီၤ. နကမၤပူၤဖျဲးယၤဒီးတၢ်ကိၢ်တၢ်ဂီၤ, ဒီးနကဒုးအိၣ်ဝးတရံးယၤလၢတၢ်သးဝံၣ်ဘၣ်ဃးဒီးတၢ်မၤပူၤဖျဲးတၢ်လီၢ်. စ့လး. ဧ့ၤဘြံၤအဆၢဒိၣ် 13 အဆၢဖိ 6, မၤသးဒ်န့ၣ်ဒီး ပကစံးလၢပသးခုတလ့, ယွၤမ့ၢ်ပှၤမၤစၢၤယၤ, ဒီးဖဲဒၣ်ပှၤကညီမၤယၤန့ၣ် ယတပျံၤဘၣ်. ဝံယၡါယၤအဆၢဒိၣ် 46 အဆၢဖိ 4, ဒီးယမ့ၢ်အဝဲဒၣ်တုၤလီၤလၢအသးပှၢ်, ဒီးတုၤသုခိၣ်ဝါ ယကစိာ်သုလီၤ. ယဲဒၣ်အံၤယမ့ၢ်တ့ၢ်, ဒီးယကစိာ်တၢ်, မ့ၢ်မးယကဝံတၢ်ယိးတၢ်, ဒီးယကမၤပူၤဖျဲးတၢ်လီၤ. စံးထီၣ်ပတြၢၤ ယိၤ 3 အဆၢဖိ 3, မ့မ့ၢ်နဲဒၣ်အံၤယွၤဧၢ, နမ့ၢ်ကတီၤလၢအအိၣ်ဝးတရံးယၤတဘ့ၣ်, နမ့ၢ်ယလၤကပီၤ, ဒီးတၢ်ဒုးမိၣ်ထီၣ်ယခိၣ်လီၤ. ကတိၤဒိအဆၢဒိၣ် 18 အဆၢဖိ 10, ယွၤအမံၤမ့ၢ်တၢၢ်ထီခၢၣ်သနၢၣ်လီၤ. ပှၤတီပှၤလိၤန့ၣ် ဃ့နုာ်ဆူအပူၤ, ဒီးအိၣ်ပူၤအိၣ်ဖျဲၣ်ဝဲလီၤ. ဘါထုကဖၣ်. ပၢ်ကစၢ်ဧၢ, လၢယ့ၣ်ၡူးခရံာ်အမံၤခဲအံၤ ယအးလီၤယသး, ဒီးယပှၤဟံၣ်ဖိအတၢ်အိၣ်မူဆူနစုပူၤန့ၣ်လီၤ. လၢယ့ၣ်ၡူးခရံာ်အမံၤ ယဟံးအပဲတြီကိးဘ့ၣ်ဒဲး, ယတြဲၤကိးဘ့ၣ်ဒဲး, ဒီးကျဲလၢအဟဲနုာ်လီၤဆူယဟံၣ်အပူၤကိးဘိဒဲး, ယဖှူဒီးမၤပနီၣ်အီၤလၢသိဖိယ့ၣ်ၡူးခရံာ်အသွံၣ်စီဆှံ လၢတၢ်ဒီသဒၢယၤဒီးယပှၤဟံၣ်ဖိဃီဖိအဂီၢ်န့ၣ်လီၤ. ပၢ်ဧၢ, နကလုၢ်ကထါတဲဘၣ်ယၤလၢ ယွၤအကလူးသူၣ်ဒဲးဝါတရံးပှၤလၢအပျံၤအီၤ, ဒီးမၤပူၤမၤဖျဲးအီၤလီၤ. ယွၤဧၢ, မ်နကလူးသူၣ်ဒဲးဝါတရံးယၤဒီးယပှၤဟံၣ်ဖိဃီဖိတက့ၢ်. ယကျၢၤဘၢ ဒီးမၤပနီၣ်ဝဲဒၣ်ယနီၢ်ခိ, ယနီၢ်သး, ဒီးယသးကလၤအဝဲအံၤလၢသိဖိယ့ၣ်ၡူးခရံာ်အသွံၣ်စီဆှံန့ၣ်လီၤ. ပၢ်ဧၢ, တၢ်လၢအမၤတံာ်တာ်ယၤတမံၤဂ့ၤတမံၤဂ့ၤန့ၣ် တနံၤညါအံၤ ယဟ့ၣ်လီၤအီၤဆူနစုပူၤခဲလၢာ်န့ၣ်လီၤ. တၢ်ပျံၤတၢ်ဖုး ဒီးတၢ်ဘၣ်ယိၣ်ဘၣ်ဘီခဲလၢာ် လၢယဘၣ်ကွၢ်ဆၢၣ်မဲာ်အီၤခဲအံၤ ယအးလီၤဆူနစုပူၤန့ၣ်လီၤ. အဂ့ၢ်ဒ်အံၤ, ယကစၢ်ဧၢ, လံာ်ထါစံးထီၣ်ပတြၢၤအယုၢ် 16 အဆၢဖိ 5 စံးဝဲ, ယပာ်ယွၤလၢယမဲာ်ညါတထံၣ်ဃီလီၤ. မ့ၢ်အအိၣ်လၢယစုထွဲဒီး ယတဟူးတဝးဘၣ်ဘၣ်. အဂ့ၢ်ဒ်အံၤ, ယကစၢ်ဧၢ, လံာ်ထါစံးထီၣ်ပတြၢၤအယုၢ် 16 အဆၢဖိ 5 စံးဝဲ, ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အအိၣ်လၢယစုထွဲဒီး ယတဟူးတဝးဘၣ်. လၢတၢ်န့ၣ်အဃိယွၤဧၢ, ယဃ့နၤလၢနကအိၣ်ဒီးယၤကိးမုၢ်နံၤမုၢ်နၤဒဲး လၢယတၢ်အိၣ်မူအပူၤန့ၣ်တက့ၢ်. တနံၤဒီးတနံၤအတၢ်အိၣ်မူန့ၣ် ပၢ်ဧၢ, ယတသ့ၣ်ညါဆိဘၣ်. ဘၣ်ဆၣ်နသ့ၣ်ညါနဲဒၣ်လီၤ. အိၣ်ဒီးယၤဒီးမၤဂၢၢ်မၤကျၢၤယခိၣ်အတၢ်ထွဲ, ဒီးဆှၢယၤလၢကျဲအတီအလိၤတဘိအပူၤ, လၢအဆှၢယၤဆူတၢ်ဃူတၢ်ဖိးန့ၣ်တက့ၢ်. ဒီးမၤဆူၣ်ထီၣ်ယသးဒ်သိးယကစူၢ်နကလုၢ်ကထါတက့ၢ်. စီၤပၤယ့ၣ်ၡူးဧၢ, ကွၢ်ထွဲယၤဒီးဒီသဒၢယၤတက့ၢ်. ပၢ်ဧၢ, ဖဲဒုၣ်ဒါကျဲးစၢးမၤလီၤဘှံးယသးအခါ, မ်နမၤပှဲၤယၤဒီးတၢ်သးခူတလ့ၤန့ၣ်တက့ၢ်. အဂ့ၢ်ဒ်အံၤ, နကလုၢ်ကထါတဲဘၣ်ယၤလၢ ကယဲၢ်မ့ၢ်စုကဝဲၤလၢအတ့လီၤအသးထီဒါယၤတမံၤဂ့ၤတမံၤဂ့ၤန့ၣ် တဘီၣ်ထီၣ်ညီထီၣ်နီတမံၤဘၣ်. ကယဲၢ်မ့ၢ်ဒုၣ်ဒါအတၢ်ကူၣ်အၢကၠီၣ်သီလၢယဖီခိၣ်တမံၤဂ့ၤတမံၤဂ့ၤန့ၣ်, လၢယ့ၣ်ၡူးခရံာ်အမံၤ ယမၤဟးဂီၤကွံာ်အီၤန့ၣ်လီၤ. တၢ်စုကဝဲၤလၢအတ့လီၤအသးထီဒါယၤဒီးယပှၤဟံၣ်ဖိဃီဖိန့ၣ်, လၢယ့ၣ်ၡူးခရံာ်အမံၤ တဘီၣ်ထီၣ်ညီထီၣ်နီတမံၤဘၣ်. တၢ်စုကဝဲၤလၢအတ့လီၤအသးထီဒါယတၢ်ဆိကမိၣ်အကျိၤအကျဲတမံၤဂ့ၤတမံၤဂ့ၤန့ၣ်, လၢယ့ၣ်ၡူးခရံာ်အမံၤ တဘီၣ်ထီၣ်ညီထီၣ်နီတမံၤဘၣ်. တၢ်စုကဝဲၤလၢအတ့လီၤအသးထီဒါယတၢ်အိၣ်ဆူၣ်အိၣ်ချ့န့ၣ်, ယတဲလၢယ့ၣ်ၡူးခရံာ်အမံၤ တဘီၣ်ထီၣ်ညီထီၣ်နီတမံၤဘၣ်. ပၢ်ဧၢ, ဖဲဒုၣ်ဒါဟးဝ့ၤဝီၤကညီၤတၢ်ဒ်ခ့ယုၢ်ဒ်သိးအကမၤသံတၢ်အီၣ်တၢ်န့ၣ်, ယဆၢထၢၣ်အိၣ်လၢမံၤယ့ၣ်ၡူးအတၢ်ကဟုကယာ်အပူၤလီၤ. ဒီးယကျၢၤဘၢယသးလၢသိဖိယ့ၣ်ၡူးခရံာ်အသွံၣ်စီဆှံန့ၣ်လီၤ. ပၢ်ဧၢ, နမ့ၢ်အိၣ်ဒီးယၤန့ၣ် တၢ်မၤအၢမၤနးယၤတသ့နီတမံၤဘၣ်. လၢတၢ်န့ၣ်အဃိ ယဃ့ၢ်ဆူနအိၣ်လၢတၢ်ဘံၣ်တၢ်ဘၢအဂီၢ်န့ၣ်လီၤ. အဂ့ၢ်ဒ်အံၤ, နမ့ၢ်ယတၢ်အိၣ်ခူသူၣ်အလီၢ်, ဒီးနကမၤပူၤဖျဲးယၤလီၤ. အဂ့ၢ်ဒ်အံၤ, ယွၤဧၢ, နတၢ်အိၣ်ဒီးယၤအံၤဟ့ၣ်ယၤတၢ်ဘံၣ်တၢ်ဘၢ, ဒီးတၢ်သူၣ်ဂၢၢ်သးကျၢၤလီၤ. ယွၤဧၢ, စိာ်ထီၣ်ယၤလၢနစုဒီးဟံးဃာ်ယၤကျၢၤကျၢၤတက့ၢ်. ယွၤဧၢ, ဖဲယကိးထီၣ်မံၤယ့ၣ်ၡူး, မံၤလၢအအိၣ်ဒီးတၢ်စိတၢ်ကမီၤလၢမူခိၣ်ဒီးလၢဟီၣ်ခိၣ်အခါ, မ်တၢ်ပျံၤတၢ်ဖုးလၢယပူၤန့ၣ်ဃ့ၢ်ထီၣ်ကွံာ်တက့ၢ်. မ်ဒုၣ်ဒါလၢအမၤပျံၤမၤဖုးယၤ, နံၤဘၣ်ဖးလဲယၤ, မၤကီမၤခဲယၤန့ၣ် ဃ့ၢ်ထီၣ်ကွံာ်တက့ၢ်. ယကစၢ်ယ့ၣ်ၡူးဧၢ, ဒိးနးနၤလၢယတၢ်ထုကဖၣ်ဒီးသးကညီၤယၤတက့ၢ်. တ့လီၤသူၣ်ဂၢၢ်သးကျၢၤဒီးသူၣ်သီသးသီလၢယပူၤတက့ၢ်. မၤအိၣ်ထီၣ်က့ၤယတၢ်အိၣ်ဆူၣ်အိၣ်ချ့, ယသးအဂံၢ်အဘါတက့ၢ်. ယွၤဧၢ, နကလုၢ်ကထါတဲဘၣ်ယၤလၢတၢ်ဃ့ၢ်ဆူနအိၣ်န့ၣ် ဂ့ၤန့ၢ်တၢ်ဃ့ၢ်ဆူပှၤကညီအအိၣ်တက့ၢ်လီၤ. နကလုၢ်ကထါတဲဘၣ်ယၤလၢပျံၤတၢ်တဂ့ၤ, ဒီးဘၣ်ယိၣ်တၢ်တဂ့ၤ, အဂ့ၢ်ဒ်အံၤ, နကအိၣ်ဒီးယၤတဘိယူၢ်ဃီလီၤ. ပၢ်ဧၢ, ယစံးဘျုးနၤလၢနဒုးတၢ်လၢယဂီၢ်, ဒီးမၤနၢၤကွံာ်ယဒုၣ်ယဒါအဃိန့ၣ်လီၤ. ပၢ်ဧၢ, ယဃ့န့ၢ်မူခိၣ်အတၢ်ကဟုကယာ်, အဂ့ၢ်ဒ်အံၤ, နသ့ၣ်ညါယတၢ်ဂံၢ်စၢ်ဘါစၢ်, ဒီးတၢ်လၢယဘၣ်ကွၢ်ဆၢၣ်မဲာ်အီၤမ့ၢ်တၢ်မနုၤလဲၣ်န့ၣ်လီၤ. လၢတၢ်န့ၣ်အဃိ, ယကိးထီၣ်နၤလၢတၢ်မၤစၢၤအဂီၢ်, အဂ့ၢ်ဒ်အံၤ, နကလုၢ်ကထါတဲဘၣ်ယၤလၢ နနၢ်ဟူပှၤတီပှၤလိၤအတၢ်ကိးထီၣ်နၤလၢတၢ်မၤစၢၤအဂီၢ်န့ၣ်လီၤ. နသ့ၣ်ညါလၢဒုၣ်ဒါအံၤတမံခ့နီတဘျီ လၢအကဟဲဒုးထီဒါယၤန့ၣ်ဘၣ်. ဘၣ်ဆၣ်ယစံးဘျုးနၤလၢနတမံခ့နီတဘျီ လၢနကကွၢ်ထွဲယၤအဂီၢ်ဘၣ်န့ၣ်လီၤ. ပၢ်ဧၢ, ကွၢ်ထွဲယၤတဘိယူၢ်ဃီတက့ၢ်. ယ့ၣ်ၡူးကစၢ်ဧၢ, နကလုၢ်ကထါစံးဝဲဒၣ်လၢပှၤလၢအသန့ၤအသးလၢနၤန့ၣ် ဘၣ်ဆိၣ်ဂ့ၤဝဲလီၤ. ယသန့ၤယသးလၢနၤလီၤ. ယတၢ်သူၣ်ခုသးခုအဂံၢ်ထံးဟဲလၢနအိၣ်လီၤ. ယတၢ်မၤနၢၤအဂံၢ်ထံး ဟဲလၢနအိၣ်လီၤ. ယတၢ်အိၣ်ဆူၣ်အိၣ်ချ့အဂ့ၢ်ထံး ဟဲလၢနအိၣ်လီၤ. ယတၢ်အုၣ်က့ၤခီၣ်က့ၤအဂ့ၢ်ထံး ဟဲလၢနအိၣ်လီၤ. လၢတၢ်န့ၣ်အဃိ ယ့ၣ်ၡူးကစၢ်ဧၢ, ယကိးထီၣ်နမံၤလၢယတၢ်ပူၤတၢ်ဖျဲးအဂီၢ်လီၤ. ယကိးထီၣ်နမံၤလၢယဟံၣ်ဖိဃီဖိတၢ်ပူၤတၢ်ဖျဲးအဂီၢ်လီၤ. မ်နကဲထီၣ်တၢ်ပူၤတၢ်ဖျဲးအလီၢ်လၢယၤဒီးယပှၤဟံၣ်ဖိဃီဖိအဂီၢ်တက့ၢ်. ယ့ၣ်ၡူးကစၢ်ဧၢ, မ်နဟံးကွံာ်တၢ်ဝံဃၢယိးဃၢ လၢအအိၣ်လၢယလိၤတဖၣ်န့ၣ်တက့ၢ်. မ်နမၤပူၤဖျဲးယၤလၢတနံၤညါအံၤ, ဒီးဒုးအိၣ်ဝးတရံးယၤဒီးနတၢ်စိတၢ်ကမီၤန့ၣ်တက့ၢ်. ယစံးဘျုးနၤလၢနမ့ၢ်ယကစၢ်လၢအသးကညီၤယၤ, အံးထွဲကွၢ်ထွဲယၤ, ဆိၣ်ဂ့ၤယၤ, မၤပူၤဖျဲးယၤ, ဒီးဒုးအိၣ်ဆူၣ်အိၣ်ချ့ယၤ, ဒီးဟဲတဘျီဃီဆူယအိၣ်ဖဲယကိးထီၣ်နၤအခါန့ၣ်လီၤ. လၢယ့ၣ်ၡူးခရံာ်အမံၤယဃ့ဒီးစံးဘျုးနၤန့ၣ်လီၤ. အၤမ့ၣ်.